Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုပူဖိလၢမုာ်မုာ်တဖျၢၣ်နီၤ. ပူဖိတဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ကၠီဖှိၣ်ဃဲဒီးနီၢ်သၣ်မံယီၤထူနီၤ. တၢ်လၢကၠီဖှိၣ်ဃဲဒီးနီၢ်သၣ်မံယီၤထူအဂ့ၢ်အကျိၤန့ၣ် ကမၤသးကဲလဲၣ်ဟီန့ၣ်နီၤ တချုးလၢယလဲၤလၢတၢ်တဲလၢတၢ်လၢပျၢၤဒံးဘၣ်ဟီန့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤ. ကဲ တမံၤဂ့ၤတမံၤဒီး ပတတဲထီထီ ပတမၤယံာ်ယံာ်ဘၣ်နီၤ, ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိး ဘၣ်ဃးလၢကၠီဖှိၣ်ဃဲဒီးနီၢ်သၣ်မံယီၤထူအဂ့ၢ်အကျိၤတထံၣ်နီၤ. တၢ်နၤ တၢ်တဲကိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီ ဘၣ်ဃးလၢ ပှၤနီၢ်ဒီမါဝၤလၢထီၣ်ပှၢ်သီသီန့ၣ်အိၣ်ဝဲဒၣ်ခံဂၤနၤ. နီၢ်ဒီမါဝၤထီၣ်ပှၢ်သီခံဂၤန့ၣ်နီၤ တၢ်တဲဝဲဒၣ်န့ၣ် တၢ်တအိၣ်တၢ်တယၢၤဘၣ်နၤ, ဘၣ်မၤဝဲလၢဂီၤဒီးဘၣ်အီၣ်ဝဲလၢဟါလီၤ. ဒီးတကးဒံးဘၣ်န့ၣ်နီၤ ကူတလၢကၤတလၢဘၣ်နီၤ, ကူတဘ့ၣ်ကၤတဘ့ၣ်လီၤ တၢ်တဲဝဲ ပှၤနၤအိၣ်လၢဒူပူၤသဝီဖိန့ၣ်ဒီး ပှၤဒူဖိသဝီဖိ တမ့ၢ်လၢတဲအၢတဲသီအသုယံဘၣ်နီၤ, နီၢ်ဒီမါဝၤခံဂၤန့ၣ်, ဒီးဘၣ်ဃးလၢပှၤဒူဖိသဝီဖိအီၤန့ၣ်နီၤ အါတက့ၢ်လၢအတၢ်အိၣ်အတၢ်ယၢၤလဲၤလဲၤလီၤ. ဒီးမ့ၢ်လၢအသုနီၢ်ဒီမါဝၤထီၣ်ပှၢ်သီခံဂၤန့ၣ်နီၤ တၢ်တအိၣ်တၢ်တယၢၤဘၣ် ဒီးကွၢ်လီၤသးမဲာ်ခံဂၤန့ၣ်နီၤ ဒီးအမါအီၤဒီးဒၢထီၣ်ပၠးသီသီဖိန့ၣ် ဒီးတၢ်ဆိကမိၣ်တၢ်ဆိကမးအါက့ၤနၤဘၣ်ဒီး ဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢအဝၤန့ၣ်တဲဝဲဒီးမုၢ်ပှၢ်ဧၢနၤ, ပှၤတၢ်ဒုး ပအိၣ်ဒီး ပကူတဘ့ၣ်ကၤတဘ့ၣ်နီၤ ပလိၤနၢတအံၤနၢတအၢတဲဝဲ, ဒီးပဘၣ်ဃုအီၣ်ဃုအီဒီးနးနးဖှီၣ်ဖှီၣ်လီၤ တဲဝဲမုၢ်ပှၢ်ဧၢ, တၢ်ဒုး ယဆိကမိၣ်ဆိကမးဒီး မ့ၢ်ပကဘၣ်ပယီၤပလီၢ်ပကျဲဧါဒီးနၤ တဲဝဲမုၢ်ပှၢ် ဒီးမ့မ့ၢ်လၢအမါဟီဒီးတဘျီန့ၣ်ဒီး ဆိကမိၣ်တၢ်ယါခီယါခီအံၤလီၤနၤ, ဒီးတဲဝဲဒီးဖုပှၢ်ဒီးသ့ၣ်ညါဘၣ်တဲဝဲ, ဒီးကွၢ်လၢနၤလီၤတဲဝဲ, ဒီးမ့ၢ်ဘၣ်ပယီၤဒီးပယီၤယၤတဲဝဲ, ဘၣ်မနုၤလဲၣ်န့ၣ်နီၤ တဲပအိၣ်လၢဒူပူၤသဝီပူၤဒီး တမ့ၢ်လၢပှၤနီၢ်ကံၣ်နီၢ်ဟးပှၤဘၣ်နာ်က့သ့ၣ်ဒီး နီၤ ပဝဲဒၣ်ဒီးပဖိၣ်ဃဲနီၤ ပနီၢ်ဒီမါဝၤခံဂၤန့ၣ်, ဒီးတကးဒံးဘၣ်န့ၣ်နီၤ ကူတဘ့ၣ်ကၤတဘ့ၣ်လီၤ. တၢ်အံၤဒီးဘၣ်သ့ၣ်သ့ၣ်ဒီးကကဲထီၣ်တၢ်မဲာ်ခိၣ်မဲာ်ဆးလၢ ပှၤဒူဖိသဝီဖိအဂီၢ် ဒီးတကးဒံးဘၣ်န့ၣ်နီၤ ပှၤတမှံၤတပျီၤ ပှၤတမှံၤတပျီၤမ့ၢ်ဟဲဘၣ်ဖုးလၢဒူပူၤသဝီပူၤဒီး မ့ၢ်ထံၣ်ဘၣ်ဖုးလၢပနီၢ်ဒီမါဝၤခံဂၤဒီး ခဲကီးဒီးကကဲထီၣ်တၢ်မဲာ်ခိၣ်မဲာ်ဆးလၢ ဒူဖိသဝီဖိအဂီၢ်ဒီး အဃိန့ၣ်တဲဝဲဒီးဖုပှၢ်ဒီးသ့ၣ်ညါဘၣ်တဲဝဲနီၤ, ကွၢ်လၢနၤလီၤတဲဝဲ တဘျီဒီးနီၢ်ဒီမါဝၤခံဂၤန့ၣ်နီၤ တဲလိာ်သးဘၣ်နၤ ဘၣ်နၤဘျီဒီး ဘၣ်ဃးလၢအဝၤန့ၣ်တဲဝဲအၢဒီးမုၢ်ပှၢ်ဧၢနီၤ နတၢ်ထံၣ်ဒီးယတၢ်ထံၣ် မ့ၢ်လီၤပလိာ်အီၤဒီး မၤဘၣ်ဘၣ်နီၤတဲဝဲ, တမံၤဂ့ၤတမံၤန့ၣ်နီၤ တဲဝဲဒီးပကတဲာ်ကတီၤထီၣ်ပထၢၣ်ဖိပမီၤဖိ ဒီးဟုဘ့ၣ်ဖိဟုသးဖိနီၤ ဒီး အဝဲဒၣ်ဘုချံဖိတဲဝဲ မုၢ်ပှၢ်ဧၢ တဘျီဒီးနီၢ်ဒီမါဝၤခံဂၤန့ၣ်နီၤ ကတဲာ်ကတီၤထီၣ်အဝဲဒၣ်ထၢၣ်ဖိအမီၤဖိ တပၢၤဖိနီၢ်ဒိဖိနီၤ အံသၣ်ဖိဆိကမိၣ်ဖိသိဖိချါဖိ ဖဲအိၣ်ဒီးအီၤန့ၣ်နီၤ ကၠီၤဝဲန့ၣ်ကၠီၤဝဲလၢန့ၣ် ဒီးတၢ်ဒီးတမ့ၢ်လၢတၢ်အိၣ်တၢ်ယၢၤယံဘၣ်. အဃိန့ၣ်နီၤ ကၠီၤထီၣ်ဝဲဒၣ်ဟုသူဖိဟုသးဖိဒီးဆ့ကူဖိဆ့ကၤဖိ ပှၤတနံၣ်တဆ့လီၤန့ၣ်နီၤ တဘျီနီၢ်ဒီမါဝၤခံဂၤန့ၣ်နီၤ ကွၢ်လိာ်သးမ့ၢ်ယၢ်ခီ ယၢ်ခီလီၤဒီးအမါန့ၣ်တဲအီၤကဲဖုပှၢ်ဧၢ နကတဲာ်ကတီၤထီၣ်တၢ်ဖိတၢ်လံၤဝံၤလၢာ်လံဧါ. တဲဝဲမုၢ်ပှၢ်ဒီးဝံၤလၢာ်လံဧါ. တဲဝဲဒီးဖုပှၢ်ဒီးမ့ၢ်ဝံၤအီၤဒုဒီးပလဲၤလံဧါ တဲဝဲ. တဘျီန့ၣ်နီၤ သုနီၢ်ဒီမါဝၤခံဂၤန့ၣ် ထွဲထီၣ်အခီၣ်န့ၣ်စံၣ်လီၤန့ၣ် ထိထီၣ်ဝဲဒၣ်အခိၣ်န့ၣ်နီၤ လၢမုၢ်ထီၣ်တခီန့ၣ်နီၤ ထိထီၣ်ဝဲဒၣ်အခိၣ်လၢမုၢ်ထီၣ်တခီန့ၣ်န့ၣ်နီၤ နီၢ်ဒီမါဝၤခံဂၤန့ၣ်ဒီးလဲၤတလဲၤ လဲၤတလဲၤနၤ ပှၤ လဲၤဝဲန့ၣ်န့ၣ်နီၤ မုၢ်ဟါန့ၣ်အီၤလၢကျဲ မုၢ်ဟါလၢကျဲလီၤဒီး သုနီၢ်ဒီမါဝၤခံဂၤန့ၣ်ဒီးမံဝဲန့ၣ် မံဝဲဒီးတုၤလၢမုၢ်ဝါထီၣ်ဒီးကဆၢထၢၣ်ဖီအီၣ်ဖီအီၣ်ဝံၤလီၤဒီးပှၤနၤ နီၢ်ဒီမါဝၤခံဂၤန့ၣ် ထွဲထီၣ်ဝဲဒၣ်အခီၣ်န့ၣ်လဲၤကဒီးဝဲန့ၣ်နၤ ပှၤလဲၤဝဲဒၣ်တၢ်န့ၣ်န့ၣ်နီၤ တၢ်တဲဝဲန့ၣ် လဲၤဝဲဒၣ်သၢနံၤဒီးသၢနၤနၤ ပှၤတၢ်သၢနံၤသၢနၤန့ၣ်နီၤ တမ့ၢ်တၢ်ဘူးယံၤဘၣ် တၢ်န့ၣ်တၢ်ဖးယံၤဖးယီၤညါနီၤ လဲၤဝဲဒၣ်သၢနံၤသၢနၤဘျီန့ၣ်နၤ တဘျီန့ၣ်ဒုး ဘၣ်ဃးလၢသုနီၢ်ဒီမါဝၤခံဂၤန့ၣ် လဲၤထံၣ်ဝဲဒၣ်ဟီၣ်ခိၣ်လီၢ်တက့ၢ်နၤ ဟီၣ်ခိၣ်လီၢ်တက့ၢ်န့ၣ်ဒုး ပှၤနၤ နီၢ်ဖိမံၤဖိဒုးဂ့ၤမးနၤ သ့ၣ်လၢအဒိၣ်လၢအထီဒုးတအိၣ်ယံၤဘၣ်နၤ တၢ်လီၢ်တၢ်ကျဲတက့ၢ်န့ၣ် ဒီးအဝၤန့ၣ်နီၤ ကွၢ်ဒၣ်တၢ်လီၢ်တၢ်ကျဲတက့ၢ်ဃဲ ဃဲဃဲ ဟီၣ်ခိၣ်ညၣ်ထံၣ်တက့ၢ်ဃဲ ဃဲဃဲလီၤဒီး ပှၤတဲဝဲမုၢ်ပှၢ် ဘၣ်ဒီးဒီး ပကဘၣ်ဆးလီၤလီၢ်ဆးလီၤကျဲဖဲလီၤဒီး နတဲဝဲ ပကအိၣ်ညီဖဲလီၤနီၤ ပကသူၣ်အီၣ်ဖျးအီၣ်ဖဲလီၤ တဲဝဲ ဒီးဘုဖိဟုဖိဒီး ပသူၣ်အီၣ်မ့ၢ်တန့ၢ်ဘၣ်နာ်က့သ့ၣ်ဒီး တနံၣ်တနံၣ်ဒီး ပကမၤအါထီၣ်အီၤတစဲးဖိတမှဲးဖိတစဲးဖိတမှဲးဖိယဲန့ၣ်လီၤ တဲမုၢ်ပှၢ်ဧၢ အၢဒီး တဲဝဲဖုပှၢ်ဒီးမၤဘၣ် တဲဝဲကွၢ်လၢနၤလီၤ. ဖဲလီၤန့ၣ်နီၤ ဘၣ်ဃးလၢအဝၤန့ၣ် ခီဖျိလၢလဲၤဝဲဒၣ်ဒီးတမ့ၢ်လၢတၢ်ခံးတၢၢ်ဒီးယဲၢ်ဘၣ်. အဃိန့ၣ်နီၤ အဝဲကျီပျီထီၣ်ဝဲဒၣ်တၢ်လီၢ်တၢ်ကျဲဖဲဖဲန့ၣ်တကဲဖိ ပှၤအိၣ်လီၤန့ၣ်နီၤ လဲၤကျီန့ၢ်ဝဲဒၣ်ဒီးယၤလူၤယၤလၢ်န့ၣ် ဟးက့ၤဒါလီၤဝဲဃဲ ဃဲဒၣ်ဒါလီၤဝဲဝံၤလီၤဒီး ပှၤပာ်လီၤက့ၤဝဲဒၣ်ထၢဖိမီၤဖိမိၢ်မိၢ်နီၢ်နီၢ်လီၤန့ၣ်နီၤ တဲဝဲမုၢ်ပှၢ်ဧၢနီၤ နမ့ၢ်ဆ့ၣ်နီၤအိၣ်ဘှံးအိၣ်သါဒီး ဆ့ၣ်နီၤအိၣ်ဘှံးအိၣ်သါဆိတခီ တဲဝဲနီၤ ယၤဒုးယကဖီအီၣ်တ့ၤအီၣ်တကဲ တဲဝဲ ပှၤဖဲတဘိတယံၤန့ၣ်နီၤ အိၣ်ဝဲဒၣ်ဒီးထံကျိဖိတဘိအံၤနၤဧၢ ထံကျိဖိတဘိန့ၣ်ဒုး ဆံးကဲနၤ ဒီးဒံဖိညၣ်ဖိဒီးအါယံၤနၤ ဖဲလီၤ ဖဲဖဲန့ၣ်ဘျီဒုန့ၣ်နီၤ ဘၣ်ဃးလၢအဝၤန့ၣ် မၤကဲၤထီၣ်ဝဲမုၢ်ဖးဆါဝံၤလီၤ ဒိထီၣ်ဝဲမ့ၤဃဲ ဒိထီၣ်ဝဲမ့ၤလီၤန့ၣ်နီၤ တဲဝဲမုၢ်ပှၢ်ဧၢ နကွၢ်က့ၤမ့ၤအီၤတဲဝဲ နီၤ ယၤအီၤဒုးဒီး ယကလဲၤလီၤလၢထံကျိပူၤကၠိတဲဝဲ ယကလဲၤဆဲးအီၣ်ကွၢ်ဒ့ၣ်ဆဲးအီၣ်ကွၢ်ညၣ်ဒ့ၣ် မ့ၢ်ကထံၣ်ဒ့ၣ်ဖိညၣ်ဖိယၤတဲဝဲ ဖဲလီၤဒီးပှၤအဝၤန့ၣ်လဲၤန့ၣ်နၤ အဝၤန့ၣ်လဲၤ တုၤလၢထံကျိကၢၢ်နံၤထံးလီၤ ပှၤနၤ လဲၤကျီန့ၢ်ဝဲဒၣ်ဒ်သိးဒီး ဝၣ်ဖိတဘိနီၤ ဝၣ်ဖိတဘိန့ၣ် ဆွဲစူၤဝဲဒၣ်ခိၣ်မိၢ်မိၢ်နီၢ်နီၢ် မၤဝဲဒၣ်ဒီးတက့ၤဖိတက့ၤ လီၤဃီၤထီၣ်ဝဲဒၣ်ထံကျိဖိကယီ ကယီလီၤဒီးပှၤနၤ ထံၣ်ဝဲဒ်သိးဒီးညၣ်ဖိတဘ့ၣ်ဆဲးဝဲကဲ ထံၣ်ဝဲဒ်သိးဒ့ၣ်ဖိတဘ့ၣ်ဆဲးဝဲကဲနၤ ပှၤထီၣ်ဆဲးထီၣ်ဆဲးဝဲတကၠိဖိလီၤဒီး အတၢ်န့ၣ်ကန့ၢ်အီၣ်ဝဲဒၣ်တကပၤဘျဲၣ်ညါနၤဧၢ ဒီးလၢခဲမုၢ်ဆ့ၣ်ဂီၢ်မးန့ၣ် မ့ၢ်အီၣ်ဝဲန့ၣ် အီၣ်ဝဲယၢဒံးမး ဖဲလီၤဒီးပှၤကွၢ်ဝဲအၢ ဒီးအါလံ ဖဲလီၤဒီးတၢ်အါလၢလီၤဝဲဟးက့ၤ ဟးက့ၤဝဲတုၤလီၤပှၤတဲမုၢ်ပှၢ်ဧၢ နဝဲဒၣ်အီၣ်ဘၣ်ကသူဝံၤနၤတဲဝဲ အိၣ်လၢဒူသဝီခါဒီး ဟးဃုအီၣ်ဘၣ်ဃုအီၣ်ဘၣ်ကီတဲဝဲ နီၢ်ပှၤဒူဖိသဝီဖိအါအဃိန့ၣ် ဘၣ်ဃးလၢတၢ်မံၤလါ ဒ့ၣ်ဖိညၣ်ဖိသဲးဒီး ပှၤဒူဖိသဝီဖိဃုအီၣ်ဃုအီဝဲလၢ ယဟဲတၢ်လီၢ်တီၤဒုးပှၤတဲဝဲမုၢ်ပှၢ်ဧၢ နီၢ်တဲဝဲဘၣ်ပိာ်လီၤတဲဝဲ ထံကျိဖိတဘိဒီးတမ့ၢ်လၢအဒိၣ်ကဲဆိးယဘၣ်တဲဝဲ ဃီဒ့ၣ်ဖိညၣ်ဖိဒီးအါယဲၢ်တဲဝဲမုၢ်ပှၢ် နီၢ်ဘၣ်မဲာ်လီၤတဲဝဲ ပကဆးလီၤလီၢ်ဆးလီၤကျဲဖဲအံၤတဲဝဲ ခဲမုၢ်ဆ့ၣ်ဒီးပကတ့ထီၣ်ဆိပဒဲပကၠီၣ်နီတစဲးဖိတမှဲးဖိတဲဝဲ မုၢ်ပှၢ်ဧၢ ပှၤတဘျီန့ၣ်န့ၣ် နီၢ် အဝဲဒၣ်န့ၣ်ပၢၢ်က့ၤဝဲညၣ်အ့ညၣ်ဆံၣ်ဝံၤလီၤဒီး ကးဃ့ထီၣ်ဝဲတနီၤ လီၤဖီအီၣ်ဝဲဒၣ်ကသူထံတနီၤ တဘျီလီၤန့ၣ် နီၢ်တုၤမ့ၢ်လၢ ဖီအီၣ်မ့ၤဖီအီၣ်ထံမံနီၤ ပှၤကးထီၣ်ဝဲညၣ်ဃ့ဝံၤလီၤန့ၣ် နၤ တဲဒၣ်ကမ့ၢ်လီၤဘဲအီၤနီၤ ဖဲဖဲန့ၣ်ဘျီန့ၣ် နီၢ်နီၢ်ဒီမါဝၤခံဂၤန့ၣ် ဘုးလီၤဝဲဒၣ်မ့ၤဝါဝါန့ၣ်နၤ ဘုးလီၤမ့ၤဝါဝါန့ၣ် နီၢ် အီၣ်ဒီးဝဲဒၣ်ညၣ်ကသူထံန့ၣ် ပှၤအီၣ်ဃူအီၣ်ဝဲန့ၣ်နၤ ပှၤဝံၢ်ဆၢနၢမူတၢ်ဒုးနၤဧၢ ဒီးအ့ၣ်အီၣ်ပၠးဝဲဒၣ်ဒီးညၣ်ကၢ်ဃ့န့ၣ်န့ၣ် နၤ ပှၤသီၣ်ပၠးဝဲဒၣ်ကွၢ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 ်န့ၣ် ပုၢ်နၤ ကဘဲဃးဃ့နၤဘၣ်ဒီး ဖဲဖဲလီၤန့ၣ် နီၢ်ဒီဒီမါဝၤခံဂၤန့ၣ် အီၣ်ဝဲဝံၤလီၤဒီး တဘျီန့ၣ်န့ၣ် နီၢ် ခါဘၣ်ဝဲဒၣ်လၢကဘၣ်တီၢ်လီၤဒီး နၤထိၣ်နၤလံၣ်ကွၢ်ထီၣ်ဆၣ်အံၤလီၤနၤ တဘျီနီၢ်ဒီမါဝၤခံဂၤန့ၣ် တီၢ်လီၤဒီး ကွၢ်ထီၣ်ဆၣ်လၢတၢ်လီၤဘှံးလီၤတီၤပူၤ တဲတက့ၤတဲတကိးတၢ်တဖျၢၣ်ဖိခံဖျၢၣ်ဖိလီၤန့ၣ် နီၢ် နီၢ်ဒီမါဝၤခံဂၤန့ၣ် မံဝဲန့ၣ်နၤဧၢ ပှၤတဘျီန့ၣ် နီၢ် မံဝဲတုၤလၢမုၢ်ဝါထီၣ်လီၤ နီၢ်ဒီမါဝၤခံဂၤန့ၣ် ဒ်သိးဒီးတဲဝဲအသိးန့ၣ်နီၤ မ့မ့ၢ်လၢအဝၤန့ၣ် မ့မ့ၢ်လၢအမါန့ၣ်နီၤ ဖီအီၣ်က့ၤမ့ၤ ဖီအီၣ်က့ၤထံနီၤ ဖီအီၣ်က့ၤကသူအဘီၣ် မ့မ့ၢ်လၢအဝၤန့ၣ် လဲၤကျီဝဲဒၣ်ဒ်သိးဒီးဟံၣ်ထူဖိနီၤ လဲၤကျီဝဲဒၣ်ဝၣ်ဖိဒ်သိးဖုဒါဖိသဲးနၤ ကျီဝဲဝံၤလီၤဒီး အက့ၤခူၣ်လီၤဝဲဒၣ်တၢ်ပူၤကၠီကၠီကၠီ ဆံၣ်က့ၤဝဲဒၣ်ဖုဒါကၠီကၠီကၠီနီၤ မ့ၢ်ဘၣ်တဲန့ၣ် တမ့ၢ်လၢတ့ထီၣ်ဝဲဒၣ်ဟံၣ်လၢအဒိၣ်လၢအထီယံၣ်ဘၣ် အဃိန့ၣ် တ့ဝဲဒၣ်တနံၤမုၢ်ထူၣ်ဒီး အတဲန့ၣ်ဒီးဝံၤလီၤနၤ ဝံၤလီၤဒီး သုးနီၢ်ဒီမါဝၤခံဂၤန့ၣ် နီၤ က့ၤပာ်ထီၣ်က့ၤဝဲဒၣ် တပၢၤနီၣ်ဒိတဘံၣ်လီခီ အံသၣ်ဆိကမိၣ်မိၢ်ဂ့ၤဖိဟုသူၣ်ဟုသးလၢဒဲပူၤန့ၣ် လၢဟံၣ်ပူၤန့ၣ်ဝံၤလီၤန့ၣ် နီၢ်ဒီမါဝၤခံဂၤန့ၣ် က့ၤလီၤဒီးကျီဝဲဒၣ်နီၢ်ဖိမံၤဖိယလီၤနီၤ ပၢဒီးမ့ၢ်ဘၣ်တဲလၢဖုန့ၣ်နီၤ ကျီဝဲဝံၤလိဝဲဝံၤလီၤဒီး ထိၣ်လီၤဝဲဘှဲၣ်လီၤဘှဲၣ်လီၤဝဲနၤ ထိၣ်လီၤဝဲဘှဲၣ်လီၤဝဲဝံၤလီၤန့ၣ်နီၤ အိၣ်က့ၤဝဲယဲနၤ တုၤလၢအဘုဖိမါဖိသ့ၣ်တဖၣ်န့ၣ် ဟဲမဲထီၣ်လီၤပှၤ နီၢ်ဒီမါဝၤခံဂၤန့ၣ် က့ၤလီၤကျီပျီက့ၤဝဲဒၣ်သ့ၣ်ပဒၢဖိဝၣ်ပဒၢဖိနီၤ လၢဘုမါဖိခီၣ်ထံးန့ၣ် တစဲးတမှဲးတစဲးတမှဲးလီၤန့ၣ် တၢ်ဆၢကတီၢ်န့ၣ် လဲၤပူၤကွံာ်ဝဲဒၣ်တလါဒီးတလါ တလါဒီးတလါနၤ ပှၤတၢ်ဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ် ဘၣ်ထီၣ်ဝဲဒၣ်လၢ ဘုဖိန့ၣ်န့ၣ်နီၤ ဟဲဘီထီၣ် ဟဲဂီၤထီၣ်ကယီကယီဆၢကတီၢ်န့ၣ်န့ၣ်နီၤ. ဖဲန့ၣ်န့ၣ် ဘၣ်ဃးလၢအဝဲဒၣ် အမါန့ၣ်ဒုး ဒၢန့ၣ်ပှဲၤထီၣ်ဝဲဒၣ် 9 လါလံ မ့ၢ်ဘၣ်တဲန့ၣ် တုၤမ့ၢ်လၢအတၢ်ပှဲၤထီၣ် 9 လါဘျီန့ၣ်နီၤ ဘၣ်ဃးလၢအဝဲဒၣ်အဝၤန့ၣ် တဲအီၤ မုၣ်ပှၢ်ဧၢ, အိၣ်ကစီၤလၢဟံၣ် တဲဝဲ တလိၣ်လဲၤလိၣ်က့ၤလိၣ်ဖံးနီၣ်လိၣ်မၤနီတမံၤလၢၤဘၣ် တဲဝဲ, နဒၢတၢ်ဒုးပှၤဘၣ်ဒီးဒုး တယံာ်တမီၢ်လၢၤဘၣ် တဲဝဲ, အဃိန့ၣ် နဖိကအိၣ်လီၤဘၣ်သ့ၣ်န့ၣ် ဒီးလဲၤက့ၤနီၣ်လိၣ်လၢတဂ့ၤ တဲဝဲ, ဖုပှၢ်ဧၢ, ဒီးမုၣ်ပှၢ်ဧၢနီၤ, တဲဝဲ ဖုပှၢ်ဧၢ လိၣ်ကိၢ်လိၣ်ဂီၤဘၣ်, တဲဝဲ တၢ်ပတ့ထီၣ်ပဒဲဖဲဒီး ပစံၣ်လီၤကျီသ့ၣ်ပဒၢဝၣ်ပဒၢဖိနာ်က့သ့ၣ်ဒီး အဝဲသ့လီၤ တဲဝဲ, ပမ့ၢ်ဆါထီၣ်ဒီးပဟးက့ၤထီၣ်လၢ ဒဲပူၤဒီးဝံၤလီၤ တဲဝဲ. အဝၤတဲအီၤ မုၣ်ပှၢ် မုၣ်ပှၢ် တဲဝဲဒီး ကနၣ်ဝဲယကလုၢ်ယဲ တဲဝဲ မုၣ်ပှၢ်ဧၢနီၤ, တၢ်ဒီးပအဲၣ်နၤပကွံနၤဒီး ခဲကီးဒီး ဒီးနလဲၤကျီသ့ၣ်ပဒၢဝၣ်ပဒၢဒီး ဒီးခဲကီးဒီးမ့ၢ်ကဲထီၣ်တတူၢ်ကလာ်ဒီး ခဲကီးဖိမ့ၢ်လီၤတဲာ်ဘၣ်ဖုးဒီး ဒီးခဲကီးဒီးကကဲထီၣ်တၢ်ကီတၢ်ခဲဒီး တဲဝဲ, မုၣ်ပှၢ်ဧၢ, အမါတဲအီၤ ဖုပှၢ်ဧၢ ဖုပှၢ်ဧၢ တဲဝဲ တၢ်ဒၢတခါအံၤ တဲဝဲ ဒၢမ့ၢ်လီၤတဲာ်န့ၣ်န့ၣ်နီၤ လီၤတဲာ်ဖးယံာ်လံ တဲဝဲ, ဘၣ်မတၤလဲၣ်န့ၣ်နီၤ တၢ်ပဟဲလၢကျဲနီၤ ပဖဲးအီၣ်ခုးဖဲးအီၣ်သံၣ် ပထီၣ်စံၣ်လီၤထီၣ်စံၣ်လီၤတဃူတဃီနီၤ တဲဝဲ, တဲဖုပှၢ်ဧၢ နၤ တဲဝဲဒီး တဘျီတခီၣ်ဒီး ပလီၤဃံပလီၤဃိးန့ၣ် တဲဝဲ ပဒၢမ့ၢ်လီၤတဲာ်န့ၣ်လီၤတဲာ်လံ တဲဝဲ, တၢ်အံၤန့ၣ် တၢ်ဟ့ၣ်သါပှၤလီၤ တဲဝဲ ဖုပှၢ်, လိၣ်ကိၢ်လိၣ်ဂီၤဘၣ် တဲဝဲ လိၣ်ဆိကမိၣ်ဆိကမးတၢ်နီတမံၤဘၣ်. ဒီးဖဲလီၤဒုဒီး အဝၤန့ၣ် ကနၣ်ထံတၢ်ယါခီယါခီလီၤဒီး အမါဒီးတဲဒၣ်ဒီး မ့ၢ်ယဲၢ်တၢ် ဆိကမိၣ်ဒီးတၢ်ဒီး မါဒီးထီၣ် ဒၢတၢ်ဒီး ပှဲၤ 9 လါလံဒီးနီၤ ဟဲဒၣ်လၢကျဲတၢ်ဘၢၣ်စူးဘၢၣ်တီၤလီၤဘှံးလီၤတီၤ အဝဲဒီးဖဲးအီၣ်ဒီးခုးဖဲးအီၣ်ဒီးသံၣ်ဒီးကစၢၢ်ဒီးကလိလီၤတပူၤလီၤတဖိတဘျီတခီၣ်န့ၣ် ဒီးဆိကမိၣ်ဒီးတၢ်ဒီး မ့ၢ်ကတၢ်ဟ့ၣ်သါယံလီၤဒီး ဖဲဖဲလီၤန့ၣ်နီၤ တတဲဖိတဲအမါလၢၤယဘၣ် တဲဝဲ ဒီးတဲမုၣ်ပှၢ် ဒီးကွၢ်လၢနတဲန့ၣ်တဲဝဲ မၤတဘၣ်ဘၣ်တဲဝဲနီၤ. ဖဲဖဲလီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နၤ အမါန့ၣ်လဲၤကျီစၢၤဝဲဒၣ်အဝၤသ့ၣ်ပဒၢဝၣ်ပဒၢနီၤ. တဘျီန့ၣ်နီၤ လၢတၢ်သတူၢ်ကလာ်ပူၤန့ၣ်န့ၣ်နီၤ အမါန့ၣ်ဟၢဖၢဆါထီၣ်လံနၤ. အမါဟၢဖၢဆါထီၣ်လီၤဒီးတဲဖုပှၢ်ဧၢ ဘၣ်ဒီးဒုးကဘၣ်က့ၤထီၣ်လၢဒဲလီၤနၤ. ဟၢဖၢဒုးဆါထီၣ်လံတဲဝဲ ဒီးမုၣ်ပှၢ်ဒီးက့ၤထီၣ်ယၤ, ဖဲလီၤဒီးက့ၤထီၣ်လၢဒဲပူၤလၢဟံၣ်ပူၤန့ၣ်နီၤ, က့ၤထီၣ်လၢဟံၣ်ပူၤလီၤန့ၣ်နီၤ အိၣ်နီၢ်ဒီမါဝၤခံဂၤဒီး ပှၤကမၤစၢၤဒီးမၤစၢၤတအိၣ်နီတဂၤ, ကလဲၤကိးတၢ်မၤစၢၤဒီးလဲၤကိးတသ့နီၤ, တၢ်ဘၣ်က့ၤဝဲဘၣ်လဲၤဝဲဖးယံာ်ညါဒီး, တဘျီန့ၣ်နီၤ အဝၤဒီးကစၢ်ဘံၣ်ဘံၣ်ဆီၣ်ဆီၣ် ဘံၣ်ဘံၣ်ဆီၣ်ဆီၣ်ဝဲတကၠိဖိဒီး အဖိန့ၣ်အိၣ်က့လီၤနၤဧၢနၤ. တုၤမ့ၢ်လၢအဖိအိၣ်လီၤန့ၣ်နၤ ပှၤကဲကဒီးပိာ်ခွါဖိတဂၤနၤဧၢနၤ ဂီၤက့လ့ကဒီးနၤဧၢ, ပှၤဂ့ၤဘၣ်ဂ့ၤကဲနၤ. ဖဲဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် အမါန့ၣ် တဲဖုပှၢ် ဒီးတၢ်နဖိပိာ်မုၣ်မ့ၢ်ပိာ်ခွါလီၤ. တဲပိာ်ခွါ တဲ မုၣ်ပှၢ်ဧၢ တဲပိာ်ခွါ, တဲဝဲပိာ်ခွါဖုပှၢ်, ပိာ်ခွါ တဲမုၣ်ပှၢ်ဧၢ, ဒီးတဲဝဲမ့မ့ၢ်လၢအပိာ်ခွါဒုး ပှၤဒီးကိးညါဝဲတစဲး, တဲဝဲဖုပှၢ်နီၤ ဆူမဲာ်ညါဒီးမ့ၢ်ဒိၣ်လီၤဒီး လဲၤဝဲဒီးက့ၤဝဲဒီး ခီၣ်ခါဒီးကနဲသီနၤ ခီၣ်ညါသးဒီးကနဲသီနၤ, တဲဝဲဖုပှၢ်ဧၢ, လဲၤက့ၤဖံးမၤဒီး ဖံးမၤစၢၤဝဲဒၣ်နတၢ်ဒီးကကိးညါဝဲတစဲး, နယီၢ်မ့ၢ်န့ၢ်ဒီးအဝဲယီၢ်န့ၢ် တဲဝဲ. ပှၤမ့ၢ်လၢအဝၤဒီးတဘျီဒီး ကနၣ်ဝဲမၤသးတၢ်နၢ်ထူၣ်တလိၤတဝါနၤ, တဲဝဲဒီးဖုပှၢ် ဒီးမုၣ်ပှၢ်ဧၢ, ဒီးနတဲတၢ်ခါဒီးနၢ်တပၢၢ်လၢၤတဲဝဲ, ပဖိဒီးမ့ၢ်အိၣ်လၢပိာ်မုၣ်နာ်က့သ့ၣ်ဒီး ပမၢအီၣ်သ့တဲဝဲ, လဲၤလၢခုးလဲၤလၢသံၣ်သ့ၣ်တဲဝဲ, ဒီးနတၢ်ဒီးနတဲတၢ်ခါလီၤလၢ ဖိပိာ်မုၣ်မ့ၢ်အိၣ်ဒီးဝဲဒီး မၢအီၣ်ဃၢအီၣ်တသ့ဘၣ်လဲၣ်နၤတဲဝဲ. တဲဝဲဖုပှၢ်ဧၢနီၤ ယတဲတၢ်န့ၣ်ကနၣ်မ့ၢ်ထံ တဲဝဲ, တၢ်လၢဖိပိာ်မုၣ်န့ၣ်န့ၣ်နီၤ အဂံၢ်အဘါဒုးတနဲၣ်သးဒီးဖိပိာ်ခွါဘၣ် တဲဝဲ, ဖုပှၢ်ဧၢနီၤ, ဘၣ်သ့ၣ်န့ၣ်ယီၤသ့ၣ်မ့ၢ်န့ၢ်န့ၣ် အဝဲယီၤဝဲတန့ၢ်ဘၣ်, ဘၣ်သ့ၣ်န့ၣ်နီၤ နဖဲးခုးမ့ၢ်လဲၤတုၤတုၤန့ၣ် မ့ၢ်လဲၢ်နဲနဲန့ၣ်န့ၣ်နီၤ အဝဲဖဲးဝဲန့ၣ် တလဲၢ်နဲနဲန့ၣ်ဘၣ် တဲဝဲ, ဖုပှၢ်ဧၢ အဃိဒီးအံၤလၢပိာ်ခွါဒီး ဆူမဲာ်ညါဒီးမ့ၢ်ဒိၣ်ထီၣ်ဒီးဂံၢ်ဒီး ကနဲသီနၤ ဘၣ်သ့ၣ်ဒီးကဆူန့ၢ်နၤ, အဃိန့ၣ်နီၤ ဖံးစၢၤမၤစၢၤဝဲဒၣ်နတၢ်ဒီး မၤသးဒီးကလဲၤထီၣ်ကလဲၤထီဝဲဒိၣ်တစဲးယါ တဲဝဲဖုပှၢ်ဧၢ. မ့ၢ်လၢအဝၤဒီးတဲအါတသ့ဘၣ် တဲဝဲမုၣ်ပှၢ်, နတဲတၢ်ခါပှၤပှၤတပ့ၢ်ဘၣ် နတဲဝဲတၢ်နၤအံၤမး တဲဝဲနကွၢ်မး နဲဒီးပဖဲး ဒီးနဖဲး တဲဝဲ, ယဲဒီးယလဲၤဒီးနလဲၤယၤ တဲဝဲ, ဒီးပမၤမ့ၢ်ဒ်သိးသိးအီၣ်ဒ်သိးသိး, ဒီးနတဲတၢ်န့ၣ်အမ့ၢ် တဲဝဲဖုပှၢ်ဧၢ, ဖုပှၢ် တဲဝဲနဆိကမိၣ်ကွၢ်မ့ၢ်ထံ တဲဝဲ, တၢ်လၢပိာ်မုၣ်န့ၣ်ဒုးမၤသးအဂံၢ်ဆံးဘါစၢ်တစဲးဖိတမှဲးဖိ တဲဝဲ. ပှၤကညီအဝၤန့ၣ် ဆိကမိၣ်ဒၣ်ယၢ်ခီယၢ်ခီလီၤဒီး ဆိကမိၣ် မ့ၢ်ယဲတၢ်အံၤ ဒီးတၢ်ဒီးဆိကမိၣ်ဒီး မ့ၢ်တဲထီထီၣ်ဒီးခဲကီးဒီး အိၣ်နီၢ်ဒီမုၢ်ဂၤခံဂၤလီၤ အိၣ်ဘၣ်အ့ၣ်လိာ်သး တသ့ဘၣ် တဲဝဲ. လီၤတဲ ဒီးတဲဝဲမုၢ်ပှၢ်ဒီးတဲန့ၣ်ဒုးမ့ၢ်တဲဝဲ ဒီးမ့ၢ်လၢပိာ်မုၣ်ဒီး မ့ၢ်ဂံၢ်ဆံးဘါစၢ်ဝဲတစဲးဖိ ဒီးတဘျီန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ပှၢ် နီၢ်ဒီမုၢ်ဂၤခံဂၤန့ၣ်နီၤ တုၤမ့ၢ်လၢတၢ်ထံၣ်လီၤပလိာ်တဲတၢ် ထီၣ်ဃူလိာ်သးဘျီန့ၣ်နီၤ တဘျီန့ၣ်ဒီးတဲတကံၤတဲတကိးက့ၤဝဲဒၣ်တၢ်လၢ တၢ်အဲၣ်တၢ်ကွံပူၤန့ၣ်နီၤ ဖဲဖဲန့ၣ်န့ၣ် မ့ၢ်ဘၣ်တဲလၢ အဖုနီၤ တုၤမ့ၢ်လၢအဝဲဒၣ် အဖိခွါတဂၤအံၤအိၣ်ဘျီန့ၣ်နီၤ ဘၣ်ဃးလၢအမါဒုးတစံၣ်လီၤလၢလၢဒ်သိးဒီး ဟီၣ်ခိၣ်ဒ့ကကြီလၢၤဘၣ်နီၤ ဘၣ်မနုၤလဲၣ် မၤနၤလဲၣ်တၢ်န့ၣ် ဂံၢ်ဆံးဘါစၢ်လံမး တုၤမ့ၢ်လၢနဖိအိၣ်ဘျီဒုး ဒီးန့ၣ်အဝၤန့ၣ်တဲအီၤ မုၢ်ပှၢ်ဧၢနီၤ ဘျီဒုးလိၣ်လဲၤလိၣ်က့ၤလၢၤဘၣ် တဲဝဲ အိၣ်က့ၤဆိလၢဟံၣ် ဒီးဖီမ့ၤဖီထံမ့ၢ်ကဲဒီးဖီ တဲဝဲ ဖီမ့ၢ်တကဲဘၣ်ဒီးတလိၣ်ဖီဘၣ် တဲဝဲ ဒီးခံခီဒီးဘၣ်ဃးလၢဘုဖိသဲးသ့ကိးလံ တဲဝဲအဃိန့ၣ် ယကလဲၤကိးက့ၤဘုကိးက့ၤကဟု တဲဝဲ တမံၤတမံၤဒီး မ့ၢ်တဖီမ့ၤဘၣ်ဒီး ယကဟဲက့ၤဖီက့ၤဒၣ်ဝဲ တဲဝဲ တဲဝဲဖုပှၢ်ဧၢ နာ်က့ဒီးတဘၣ်နီတမံၤဘၣ် တဲဝဲဖုပှၢ် ဖဲမ့ၤဖိထံဖိပတီၢ်ဒုး ဖီချုးဖီသ့လီၤ တဲဝဲ ဖဲလီၤန့ၣ်နီၤ မ့ၢ်ဘၣ်တဲလၢဖုနီၤ တဘျီဒီးပှၤဖုပှၢ်န့ၣ် က့ၤလီၤဒီးလဲၤကိးက့ၤဝဲဒၣ်အဘုဖိန့ၣ်နီၤ လဲၤကိး ကိးကိးကိးဝဲဒၣ်န့ၣ် ပှၢ်နၤ သူၣ်ဘုဒုးတမ့ၢ်အါအံၤဘၣ် ကိးဝဲဒၣ်ဒီးတၢ်ကိးဝဲတဂၤအံၤလီၤနီၤ ကဘၣ်ကိးဝဲဒၣ်လၢ တဒီနွံညါက့ၤနၤ ကိးဝဲဒီနွံလီၤဒီး ပှၤဘုဒုးကန့ၢ်ဒီဒူၣ်ယဲနီၤ ပာ်ဝဲဒၣ်လၢဘုဖီပူၤန့ၣ် တုၤမ့ၢ်လၢကိးဘုကိးဟုဝံၤလီၤန့ၣ်နီၤ ပမ့ၢ်ဘၣ်တဲလၢအဖုနၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်န့ၣ်နီၤ ဘၣ်ဃးလၢအဝဲဒၣ်သုသ့ၣ်နီၢ်ဒီမါဝၤခံဂၤန့ၣ် လုၢ်လီၤအီၣ်ဝဲဒၣ်သးသမူလၢတၢ်ဖဲးအီၣ်ခုးဖဲးအီၣ်သံၣ်န့ၣ်န့ၣ်နီၤ ဒီးမၤဝဲဒၣ်န့ၣ်န့ၣ် ယံာ်ထီၣ် ယံာ်ထီၣ်လီၤဒီး ဘၣ်ဃးလၢအဖိခွါန့ၣ်နီၤ ကပှဲၤထီၣ်မၤဝဲဒၣ်အနံၣ် 10 နၤဧၢ ဘျီန့ၣ် ပှၤမ့မ့ၢ်လၢအပူၤကွံာ်လၢညါခါဒီး ဘၣ်ဃးလၢဖိသၣ်ဒီးမ့ၢ်ပှဲၤအီၣ်ဖဲအနံၣ် 10 ဖဲန့ၣ်န့ၣ်နီၤ ဖီမ့ၤဖီအီထံ လဲၤလၢခုးလဲၤလၢသံၣ် လဲၤကျီၢ်သ့ၣ်လဲၤကျီၢ်ဝၣ် ပှၤသ့လၢာ်လံ ဖဲဖဲန့ၣ်န့ၣ်နီၤ ဘၣ်ဃးလၢအဖိခွါတၢ်ဒုး ပှၤတကိးဝဲအမံၤယဲၢ်ဘၣ်ဒီး နီၤ ဖဲဖဲန့ၣ်လီၤန့ၣ် ပှၤနၤ တုၤမ့ၢ်လၢအဖိခွါန့ၣ် ပှဲၤထီၣ်ဝဲဒၣ်အနံၣ် 10 လီၤန့ၣ်နီၤ ဘၣ်ဃးလၢအပၢ်န့ၣ်နၤ တၢ်တနံၤန့ၣ်န့ၣ် ပှၤလဲၤလီၤဝဲဒၣ်လၢခုးလၢသံၣ်န့ၣ် ကျီပျီက့ၤဝဲဒၣ်သ့ၣ်ပဒၢဖိဝၣ်ပဒၢဖိဧါဒီးနၤတၢ်န့ၣ် ဒီးဖဲလီၤဒီးဘၣ်ဃးလၢအမါန့ၣ်နီၤ အိၣ်လၢဟံၣ်အိၣ်လၢဃီဒီးကွၢ်ထွဲဝဲဒၣ် အဖိခွါန့ၣ်န့ၣ်နီၤ ဒီးအိၣ်လၢလီၢ်ခံနီၤ မ့ၢ်လၢအဖိခွါန့ၣ် ဖီထီၣ်မ့ၤဖီထီၣ်ထံဃဲဃဲနၤ ဖီထီၣ်မ့ၤဖီထီၣ်ထံအဆၢကတီၢ်န့ၣ်န့ၣ်နီၤ ဘၣ်ဃးလၢအမိၢ်န့ၣ်နၤ အမိၢ်တဂၤန့ၣ်န့ၣ်နီၤ မ့ၢ်ကလံၤဆဲးအီၤခီ သ့ၣ်ညါဘၣ် ကလံၤဆဲးအီၤန့ၣ်နီၤ ကသါက့ၤမၤဝဲဒၣ်တဖျၢၣ် တဖျၢၣ်တဖျၢၣ်န့ၣ်နၤ ပှၤတဘျီဒုး သ့ၣ်ညါလီၤသးလံနၤ တၢ်ဒုးဘၣ်ဒီးဒုး ကဘၣ်ကိးကၠိအံၤဖိခွါနၤ ကိးကၠိအံၤဖိခွါဒုးတပ့ၢ်ဘၣ်နၤ ဖဲဖဲန့ၣ်ဘျီန့ၣ် ဘၣ်ဃးလၢအဝဲဒၣ် အမိၢ်န့ၣ် ကိးဃီၤဒၣ်ဖိခွါ ပှၤက့ၤလၢမိၢ်အိၣ်တကၠိဝဲ တဲဖိခွါဧၢ ဒီးဖဲလီၤဒုးဒီးအဝဲ အဖိခွါန့ၣ် က့ၤဃီၤနၤ က့ၤဃီၤလီၤဒီးကွၢ်ဝဲအမိၢ်နၤအံၤ ဒီးဘၣ်လီၤ ကသါတဖျၢၣ်တဖျၢၣ် နီၢ်တဲဒီးမိၢ်ဘၣ်လီၤ အ့ တဲဝဲဖိခွါဧၢ ဖိခွါဧၢ ပှၤဘ့ၣ်မိၢ်ထံၣ်နၤ ပှၤမိၢ်ဒုးကလံၤဆဲးနၤတဲဝဲ ကလံၤဆဲးတၢ်တခါ ပှၤမိၢ်ကိးပီကဲပီကဲလီၤတဲဝဲ အဃိန့ၣ်တဲဝဲဖိခွါဧၢ ဘ့ၣ်မိၢ်တဲဝဲ ဒီးဖဲလီၤဒီးအဝဲဘ့ၣ်ဝဲအမိၢ်တကၠိဖိလဲၣ် ဘ့ၣ်ဝဲအမိၢ်တကၠိဖိလီၤဒီး ပှၤနၤ အပၢ်န့ၣ်ဟဲက့ၤသီၣ်အံၤလီၤနၤ အပၢ်က့ၤသီၣ်လီၤန့ၣ်နီၤ ပှၤအပၢ်န့ၣ်နၢ်ဟူသီၣ်လၢအမိၢ်ကအုသီၣ်ဒီး အမါကအုသီၣ် ဖဲလီၤတဲဒီးမုၢ်ပှၢ် ဒီးဖိခွါ ဒီးနမိၢ်ဘၣ်လီၤ အ့ တဲဝဲဟဲက့ၤဒ် တဲဝဲပၢ်ဧၢ ပှၤကဲဒုးမိၢ်ဒုးတဲဝဲကလံၤဆဲးနၤတဲဝဲ ဘ့ၣ်နီၢ်ကၠိတဲဝဲပၢ် ဟဲဘ့ၣ်ခံဂၤမ့ၢ်ဘျါကချ့ကဧါ ဖဲလီၤဒုးဒီး အဝဲ အဝၤက့ၤ က့ၤကီးတုၤလီၤဒီးဘ့ၣ်ဝဲဒၣ်အမါန့ၣ် ဘ့ၣ်ဝဲအမါကၠိလီၤပှၤနၤ မၤသးအမါန့ၣ် တၢ်ကိးညါလီၤတစဲးဖိနၤဧၢ ကိးညါလီၤတစဲးဖိတဲဝဲ အ့ ဖုပှၢ် တဲဝဲဖိခွါ ဘၣ်လံတဲဝဲ ခဲဒီးမိၢ်ဒုးကိးညါလီၤတစဲးလံတဲဝဲ အၢဒီးတဲဝဲမိၢ် မ့ၢ်ကိးညါလီၤဒီးအိၣ်ကစီၤဆိတဲဝဲ နီၤ လၢလၢန့ၣ်မ့ၢ်ကလၤလီၤလံတဲဝဲ ယကလဲၤ ကွၢ်က့ၤမ့ၤဖိထံဖိဒံး ဒီးဖဲလီၤဒုးဒီး အဖိခွါန့ၣ်လဲၤကွၢ်က့ၤမ့ၤဖိထံဖိန့ၣ်နီၤ ဒီးမ့ၢ်လၢအဝဲဒၣ်အဝၤဒုးဒီး ထိးကၠီက့ၤဝဲဒၣ် အမါကပူၤကပၢၤလၢယွၤလီၤသ့ၣ်တဖၣ်န့ၣ်နီၤ ဒီးဖဲလီၤန့ၣ်နီၤ ဖီမ့ၤဖီထံမံလီၤဒုးဒီး မ့ၢ်ဘၣ်တဲလၢဖုၣ်န့ၣ်နီၤ နီၢ်ဒီဖိမိၢ်ဒီဖိပၢ်သၢဂၤန့ၣ်ဒီး အဝဲန့ၣ်အီၣ်က့ၤမ့ၤအီၣ်က့ၤထံန့ၣ် အီၣ်မ့ၤအီထံတတီၤဖိမ့ၤဖိထံဖိမံလီၤပှၤလၢမုၢ်ဟါလီၤနၤဧၢ လၢမုၢ်ဟါလီၤဘျီန့ၣ်နီၤ တၢ်တဲဝဲဒၣ်အမါန့ၣ်နၤ တီလီၤတမံလီၤနၤဧၢနီၤ. မံဝဲန့ၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ် သ့ၣ်ညါဘၣ်, မံဝဲဒၣ်န့ၣ် ကဘၣ်ဝဲဒၣ်လၢဖးဖီမုၢ်အဆၢကတီၢ်နၤ. ဘၣ်လၢဖးဖီမုၢ်အဆၢကတီၢ်လီၤန့ၣ်နီၤ အမါန့ၣ်ကလံၤဆဲးလံနၤ. ကလံၤဆဲးတဘျီညါဒီး ပှၤကစၢ်ဒုးသ့ၣ်ညါလီၤသးလံ. ဝဲဒုးဘၣ်ဒီးဒုးကလွဲၤ ဝဲဒုးကလွဲၤနၤ. ပှၤမ့ၢ်လီၤဒီးကိးဝဲဖုပှၢ်ဧၢ ဒွဲၣ်ထီၣ်ဆိခံ ဒွဲၣ်ထီၣ်ဆိခံ, ကိးဒီးနဖိခွါန့ၣ် တဲဝဲ. ဖဲလီၤဒီးအဝၤန့ၣ် ဒွဲၣ်ထီၣ်ဝဲဆိခံန့ၣ်, ဒွဲၣ်ထီၣ်ဝဲဆိခံလီၤဒုးဒီး ပှၤကွၢ်ဝဲအမါတဂၤအၢ, အမါန့ၣ်မဲာ်ဘိကဘှဲၣ်လံနၤ. ပှၤဖဲလီၤဒုးဒီး ကိးကဒီးဝဲဒၣ်ဖိခွါန့ၣ် တဲဝဲဖိခွါဧၢ, ဂဲၤထၢၣ်တဲဝဲ, ဟဲဘ့ၣ်မိၢ် တဲဝဲ မိၢ်ဒုးမၤတပ့ၢ်လၢၤဘၣ် တဲဝဲ. ဖဲမ့ၢ်လီၤဒုးဒီးအဖိခွါဟဲနၤ, ဖိခွါဟဲလီၤန့ၣ်နီၤ, အမိၢ်တဲအီၤဖိခွါဧၢ, ပှၤကဲဖုပှၢ်ဧၢ တဲဝဲ. အ့ ဘၣ်လီၤဒုးတဘျီညါဒုး တညီလၢၤဘၣ်, တဲဝဲဖုပှၢ်ဧၢ, တဲဝဲဖိခွါဧၢ, ဘၣ်လီၤဒုးမိၢ်ဒုးကသံ တဲဝဲ. အ့ အဖိခွါဒီးတဲအီၤမိၢ်ပာ်ဆူၣ်သး ပာ်ဆူၣ်သး တဲဝဲ. တၢ်လၢကလံၤဆဲးတခါန့ၣ် တဲဝဲမိၢ် တဲဝဲ, နဘၣ်ပာ်ဆူၣ်သးလီၤ တဲဝဲ, ပာ်ဆံးသးတဂ့ၤ တဲဝဲမိၢ်, ပာ်ဆူၣ်သး တဲဝဲမိၢ် ပာ်ဆူၣ်သးနၤ. ပှၤမ့ၢ်လီၤမိၢ်ဒုးဒီးသ့ၣ်ညါလီၤသးနၤ, ဖဲလီၤတဲဖိခွါဧၢနီၤ, ပှၤမိၢ်ဒုး ပာ်ဆူၣ်သးဒုးပာ်ဆူၣ်တပှၢ်လံ တဲဝဲ. ဘၣ်သ့ၣ်သ့ၣ်ဒုးမိၢ်ဒုးတၢ်ဆါဝဲဒုး မိၢ်ဒုးသ့ၣ်ညါလီၤသး တဲဝဲဖိခွါ, မိၢ်ဒုးကသံ တဲဝဲ, ဖုပှၢ်ဧၢ ဘၣ်ဒီးဒုးယကသံ တဲဝဲ. အ့ ဒီးတဲဝဲ မုၢ်ပှၢ်တဲကဲန့ၣ်တဂ့ၤ တဲဝဲ ပာ်ဆူၣ်သး တဲဝဲ. ပှၤတဲဖုပှၢ်ဧၢ ပာ်ဆူၣ်သးလံ တဲဝဲ ပာ်ဆူၣ်တန့ၢ်လၢၤဘၣ် တဲဝဲ. ဒီးတဲဒၣ်ဒီးပာ်ဆူၣ်တန့ၢ်လၢၤဘၣ်ပိာ်ကတၢၢ်ဒီး ပှၤတဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ်အမါန့ၣ် ဘံၣ်လီၤမဲာ်ကွံာ် ဒီးသံနၤ. ပှၤတဘျီဒုးမၤတဘၣ်လၢၤဘၣ်နၤ, ဒီးဖုပၢ်ခံဂၤနုာ် ဒီးပှၤဒူဖိသဝီဖိတအိၣ်ဘံၣ်တအိၣ်ဘူးနီတဂၤယဘၣ်. ဖဲဖဲလီၤန့ၣ်နီၤ ဒီးဖိပၢ်ခံဂၤနုာ်ဒီးဟီၣ်နၤ, ဟီၣ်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 ဝဲဘျဲးဟီၣ်န့ၣ်နၤ, ဟီၣ်ဝဲဘျဲးဟီၣ်ဒီးတုၤလၢမုၢ်ဝါထီၣ်လီၤမၤဘၣ်လၢၤဘၣ်နီၤ, တၢ်ပှၤသံလံလီၤဒုးဒီး အဝဲဒီးဘၣ်ခူၣ်လီၤက့ၤလီၤ. ဖဲဖဲလီၤန့ၣ်နီၤ တၢ်တဲဝဲဒၣ်ဘၣ်ဃးလၢအဝဲဒၣ် အသုသ့ၣ်ဒီဖိပၢ်ခံဂၤန့ၣ်နီၤ ထူထီၣ်ဝဲဒၣ်အမါန့ၣ်လၢချီၣ်ထူပူၤန့ၣ် ထူထီၣ်ဝဲဒၣ်အမါလၢချီၣ်ထူပူၤလီၤဒုးဒီး မ့မ့ၢ်လၢအဖိခွါန့ၣ်နီၤ လဲၤစၢးပူထီၣ်ဝဲဒၣ်သ့ၣ်မုၢ်ဒ့ဝါမုၢ်ဒ့တပူၤနီၤ လၢဟံၣ်ချၢထံဃံ လၢဟံၣ်နၢၣ်ထံန့ၣ်, ပှၤဝဲစၢးပူထီၣ်ဝဲဝံၤလီၤန့ၣ်နီၤ လဲၤကၠီၤစၢၤဝဲဒၣ် အပၢ်လၢအမိၢ်ကၠိၣ်န့ၣ် လဲၤကၠီၤစၢၤဝဲဝံၤလီၤဒီး ဟဲပာ်လီၤမိၢ်ပူၤခိၣ်န့ၣ်, ပာ်မိၢ်ပူၤခိၣ်ဝံၤလီၤဒီး ဒွဲၣ်ထီၣ်က့ၤဝဲဒၣ်အမိၢ်န့ၣ်နီၤ, ဒွဲၣ်ထီၣ်က့ၤဝဲဒၣ်အမိၢ်ဝံၤလီၤန့ၣ်နီၤ တဘျီန့ၣ် အိၣ်တ့ၢ်ဝဲဒၣ်ဖိဃဲဒီးအပၢ်န့ၣ်နီၤ, ဒီးအိၣ်တ့ၢ်က့ၤဝဲဒၣ်ဖိဃဲဒီးအပၢ်န့ၣ်နီၤ ဖံးစၢၤမၤစၢၤက့ၤဝဲဒၣ်အပၢ်အတၢ်န့ၣ်န့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤဧၢ, ပှၤတၢ်န့ၣ်တုၤထီၣ်မၤဝဲဒၣ်လၢ အသးနံၣ်န့ၣ်ကအိၣ်ဝဲဒၣ်လၢ 19 နံၣ်ဖဲနၤဧၢ, 19 နံၣ်လီၤဒုးဒီး အဝဲသ့လၢာ်က့လီၤနီၤ ဘၣ်ဃးလၢတၢ်ထ့ ကုၢ်တၢ်ထ့ဃ့ၢ် တၢ်ကျီသ့ၣ်တၢ်ကျီဝၣ်, ဘၣ်ဃးလၢတၢ်သူၣ်ဘုတၢ်သူၣ်ဟု, တၢ်ခးအီၣ်ချံၣ်ခးအီၣ်ပျၢ် တၢ်ခးအီၣ်ညူခးအီၣ်ညၣ်န့ၣ်နီၤ, ပှၤအဝဲကျၢၤဝဲလၢာ်က့လီၤနၤ. ဒီးဖဲန့ၣ်န့ၣ်နီၤ တၢ်တဲဝဲဒၣ်လၢတၢ်သတူၢ်ကလာ်ပူၤန့ၣ်နီၤ, အပၢ်န့ၣ်ဆိးက့ထီၣ်ကဒီးရဲၣ်ကဒီးလီၤနၤ. အပၢ်ဆိးက့ထီၣ်လီၤန့ၣ်နီၤ အပၢ်န့ၣ်ကိးဃီၤကဒီးဝဲဒၣ်အီၤလံ. အပၢ်ကိးဃီၤဝဲဒၣ်အီၤလီၤဒီး အပၢ်န့ၣ်တဲအီၤဖိခွါဧၢ, ဟဲက့ၤလၢပၢ်အိၣ်တစိၤနၤ. ဒီးဘျီန့ၣ် အဝဲဟးက့ၤလီၤနၤ. ဟးက့ၤဝဲတုၤလီၤဒီး တဲဝဲတပၢ် ဒီးနကိးယၤဘၣ်လီၤ တဲ, အိၣ်အနံၣ်နံၣ်ကၠီလါလါကၠီဒီး တဲဝဲနတကိးယၤနီတဘျီဒီး တဲဝဲဖိခွါဧၢ, ပှၤဘၣ်ဒီးဒုး ပၢ်ဒုးကပီၤထီၣ်မိၢ်ခံနၤ တဲဝဲ, ပၢ်ဒုးကသံ တဲဝဲဖိခွါဧၢ တဲဝဲ. တဲဝဲပၢ်ဒီးသံတဂ့ၤဒီး တဲဝဲ, နတၢ်ဒီး မိၢ်ဒီးသံ ပၢ်ဒီးသံဒုး ပှၤအိၣ်က့ၤမုာ်ဝဲလဲၣ်နၤ တဲဝဲပၢ်ဧၢ တၢ်လီၢ်တၢ်ကျဲဖဲဒုး, ပှၤတဲဝဲပၢ်သံဒံးတဂ့ၤ တဲဝဲအိၣ်ကွၢ်တယၤမး တဲဝဲပၢ်ဧၢ. အပၢ်အိၣ်ဒီးတဲအီၤဖိခွါဧၢ, ဖိခွါဧၢနီၤ, ပှၤသးပှၢ်တဲကၠိဝဲ တဲဝဲ, ပှၤလၢဟဲဝံအီၣ်ဟုသးအါဒုး အိၣ်ဘၣ်ထၢလီၤ တဲဝဲ, ပှၤလၢဟဲကၠီၤသ့ၣ်မုၣ်ခံအါဒုး တဲဝဲန့ၣ်နီၤ အိၣ်ဘၣ်ယံာ်လီၤ တဲဝဲ, ဖိခွါဧၢနီၤ ဘၣ်ဒီးဒုး ပၢ်ဒုးကဟဲကၠီၤသ့ၣ်မုၣ်ခံ ကဟဲဝံအီၣ်ဟုသးဒုး ဘၣ်ဒီးဒုး အကျဲဒုးကတုၤဖဲလီၤ တဲဝဲဖိခွါ. အဃိဒီးပၢ်ဒုးအဲၣ်ဒိးအိၣ်တနၤဒုး အဲၣ်ဒိးအိၣ်နၤကၠီလီၤ တဲဝဲ, နာ်က့သ့ၣ်ဒီးပၢ်တၢ်ဆါဝဲဒုး ပၢ်သ့ၣ်ညါလီၤသး တဲဝဲဖိခွါဧၢ, ပၢ်ဒုးကသံ တဲဝဲ, နဲဒၣ်နအိၣ်လၢလီၢ်ခံန့ၣ်န့ၣ်နီၤ တဲဝဲဖိခွါဧၢ, ပှၤဒူဖိသဝီဖိမ့ၢ်ဟဲဟးတုၤဘၣ်ဖုးလၢနတၢ်လီၢ်တၢ်ကျဲန့ၣ် တဲဝဲ, နီၢ်အ့ကၠူအ့န့ၢ်အီၤတဂ့ၤ တဲဝဲ, နီၤ ဘၣ်ဃးလၢတၢ်အီၣ်တၢ်အီလၢအအိၣ် ဟုသူၣ်ဟုသးလၢအအိၣ် ဘုဖိလၢအအိၣ်သ့ၣ်တဖၣ်န့ၣ်နီၤ မၢက့ၤကၠီၤအီၣ်တခီ တဲဖိခွါဧၢ နီၤ တဘၣ်ကွၢ်တလူၤကွၢ်တလီၤတဂ့ၤ တဲဖိခွါဧၢ, ဒီးပှၤမ့ၢ်တီၢ်နၤ ပှၤမ့ၢ်ထိနၤနာ်က့သ့ၣ်န့ၣ်နီၤ တဲဖိခွါ မၤဒၢၣ်မၤလီၤတဂ့ၤ တဲဝဲ ခီဖျိအီၤလၢတၢ်သူၣ်စူၤသးစူၤအီၤ တဲဖိခွါဧၢ. တဲဝဲပၢ်ဧၢ, ဒ်သိးနတဲန့ၣ် တဘၣ်နီတမံၤဘၣ် တဲဝဲပၢ်, ယအၢၣ်လီၤနၤ တဲဝဲ, ဒီးအဝဲအၢၣ်လီၤအပၢ်ကတၢၢ်ဒီး အပၢ်ဒီးဘံၣ်လီၤမဲာ်, ဒီးအပၢ်ဒီးသံကဒီးန့ၣ်နၤ ပှၤတုၤမ့ၢ်လၢအပၢ်သံလီၤဒုဒီးမၤဘၣ်လၢၤဘၣ်နီၤ, တၢ်တဲဝဲတၢ်လၢပှၤသံမညီန့ၣ်နီၤ ဃၢရၤမးနၤ, ပှၤဒီးအဝဲဆိကမိၣ်လိာ်သးဒီးတၢ်ဒီး ယကဘၣ်အိၣ်တ့ၢ်က့ၤဖဲဖဲတဂၤဒီးက့လီၤနၤ ဆိကမိၣ်ဝဲ, ဒီးတၢ်ဒုးယအိၣ်တမုာ်လၢၤဘၣ်, ဒီးယပၢ်ကၠိၣ်ကျီၣ်ဒုး ယကၠီၤလီၤညီတမုာ်လၢၤဘၣ်, ယကထူထီၣ်ညီဖဲချီၣ်ထူပူၤလီၤ ဆိကမိၣ်ဝဲ, ယကထူထီၣ်ဖဲချီၣ်ထူပူၤလီၤန့ၣ်နီၤ ယကစၢးပဝီဒီး သ့ၣ်မုၣ်ဒ့ဝါမုၣ်ဒ့ဖဲဟံၣ်ပူၤ, ယကဒွဲၣ်ထီၣ်က့ၤယပၢ်ကၠိၣ်ဖဲလီၤနၤ, တၢ်လီၢ်တၢ်ကျဲဖဲဒုးယတအိၣ်လၢၤဘၣ် ဝဲဆိကမိၣ်ဝဲ, ပှၤတုၤမ့ၢ်လၢတၢ်ဆိကမိၣ်ထီၣ်ကဲလီၤဒီးမၤဘၣ်လၢ အဝဲန့ၣ်န့ၣ်နီၤ ထူထီၣ်ဝဲဒၣ်အပၢ်လၢချီၣ်ထူပူၤန့ၣ်, ထူထီၣ်အပၢ်လၢချီၣ်ထူပူၤဝံၤလီၤဒီး ဝဲလဲၤဃုက့ၤဝဲဒၣ်သ့ၣ်မုၣ်ဒ့ဝါမုၣ်ဒ့ ဟဲက့ၤစၢးပူထီၣ်ဝဲဒၣ်ဖဲအပၢ်အိၣ်န့ၣ် စၢးပူထီၣ် စၢးပူထီၣ် စၢးပူထီၣ်ဝဲဒၣ်ဝံၤလီၤဒီး တဘျီန့ၣ်မၤဘၣ်လၢ ကွၢ်ဝဲဒၣ်တၢ်ကဲလံနီၤ အပၢ်ကၠိၣ်ဒုး ကအူထီၣ်ခီမး, ဖဲဖဲလီၤဒုးဒီး အဝဲဒွဲၣ်ထီၣ်က့ၤဝဲဒၣ် အဟံၣ်ဘျၢၣ်န့ၣ်န့ၣ်နီၤ, တချုးလၢဒွဲၣ်ထီၣ်က့ၤဝဲဒၣ်ဟံၣ်ဘၣ်န့ၣ်နီၤ တၢ်တဲဝဲဒၣ်န့ၣ် အိၣ်ဝဲဒၣ်ဒီး အဒီဖးထီတဘ့ၣ်ပှၤန့ၣ်, ဒီဖးထီဘၣ်ဃးလၢတၢ်ဖိတၢ်လံၤဒ်သိးတပၢၤဖိနီၢ်ဒိဖိ ဖဲတဂၤအဂီၢ်န့ၣ်နီၤ အဝဲဒၣ်န့ၣ်ကၠီၤထီၣ်ဝဲဒၣ်ခဲလၢာ်ကၠီပျီလီၤ. ဒီးဟုသူၣ်ဟုသးဖိဒီးဘုဖိမါဖိ တစဲးဖိနမှဲၤဖိဝဲကတဲာ်ကတီၤပာ်ဝဲဝံၤလံ, ဒီးအဝဲဒွဲၣ်ထီၣ်က့ၤဝဲဒၣ်န့ၣ်နီၤ ဒွဲၣ်ထီၣ်က့ၤဝဲဒၣ်အပၢ်ကၠိၣ်န့ၣ်န့ၣ်နီၤ အိၣ်ခိးဝဲဒၣ်န့ၣ် တုၤလၢအဝဲဒၣ် အဟံၣ်တဖျၢၣ်န့ၣ် အဒဲတဖျၢၣ်န့ၣ်နီၤ အူထီၣ်လၢာ်အပၢ်ကၠိၣ်န့ၣ် အူလၢာ်ကၠီပျီ တုၤလၢမုၢ်အူလီၤပ့ၤဘျီန့ၣ်နီၤ ပှၤဘၣ်ဃးလၢဖိၣ်ဃဲဝဲန့ၣ်နီၤ ကဲထီၣ်က့ၤဝဲဒၣ်လၢဖိၣ်ဃဲဆဲးခိၣ်နၤ, ပှၤမိၢ်တအိၣ်ပၢ်တအိၣ်လၢၤဘၣ်နီၤ, တၢ်မိၢ်အပၢ်ဒီးလၢညါခါဒီးဖိၣ်ဃဲလံနီၤ အိၣ်ပၠးလၢဒူပူၤသဝီပူၤန့ၣ် တမုာ်တလၤဘၣ် အါနၢ်ပၠးဝဲဒၣ် ပှၤဒူဖိသဝီဖိ, ဒီးတဘျီညါဒီးအဖိခွါဒီး အိၣ်ဒီးတၢ်လီၢ်တၢ်ကျဲဖဲတမုာ်ဘၣ်, ကလဲၤယံၤထီၣ်ကဒီး တဘျီန့ၣ်နီၤ ဘၣ်ဃးလၢဖိၣ်ဃဲန့ၣ်နီၤ ပှၤနၤ ကၠီထီၣ်ဝဲဒၣ်ဒီးအဒီဖးထီဖိတဘ့ၣ် ဝံထီၣ်ဝဲဒၣ်ဒီးတပၢၤဖိနီၢ်ဒိဖိ, ဒီးဟုသူၣ်ဟုသးနီၤ ဒီးဟုဘုဘ့ၣ် ဒ်သိးဒီးဘုချံဘုသၣ်န့ၣ် တဘျီန့ၣ် ထွဲထီၣ်ဝဲဒၣ်အခီၣ်န့ၣ် လဲၤကဒီးဝဲဒၣ်ဆူမဲာ်ညါန့ၣ်န့ၣ်နီၤ ပှၤတဘျီန့ၣ်နီၤ ဖိၣ်ဃဲလဲၤတလဲၤ လဲၤတလဲၤနီၤ, ပှၤဘၣ်ဒီးတၢ်လၢဖိၣ်ဃဲဒီးအတၢ်လဲၤဒုးအိၣ်မးမးလီၤနီၤ, ပှၤလဲၤတလဲၤ လဲၤတလဲၤ လဲၤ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 ဝဲဒၣ်တၢ်န့ၣ်န့ၣ်နီၤ မုၢ်ဟါန့ၢ်အီၤလၢကျဲ, မုၢ်ဟါန့ၢ်အီၤလၢကျဲဒီး ပှၤနၤ တီၤလီၤဒီးမံလီၤ, မံဝဲတုၤလၢမုၢ်ဝါထီၣ်ဒီး ပှၤနၤ ထွဲထီၣ်အခီၣ်ဒီးလဲၤလီၤလၢနၤ, လဲၤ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 ဝဲဒၣ်တၢ်န့ၣ်န့ၣ်နီၤ ထီၣ်ဘးကဒီးဝဲဒၣ်သၢသီနၤဧၢ, ထီၣ်ဘးသၢသီလီၤန့ၣ်နီၤ လဲၤထံၣ်ဝဲဒၣ်ပှၤတၢ်လီၢ်တတီၤဒီးနၤဧၢ တၢ်လီၢ်တတီၤန့ၣ်နီၤ ဘၣ်ဃးလၢဖိၣ်ဃဲဒီးကွၢ်ဝဲဒၣ်တၢ်ယါခီယါခီနၤ, ကွၢ်ဝဲ တၢ်လီၢ်တတီၤဒုးမ့ၢ်အိၣ်ဒုးကမုာ်နၤ, ပှၤတုၤမ့ၢ်လၢအဝဲတယာ်ဝဲလၢအိၣ်ဝဲကမုာ်လီၤဒီး အဝဲဆးလီၤလီၢ်ဆးလီၤကျဲလီၤဘျီန့ၣ်, ဒီးဖဲအဝဲဒၣ်ဆးလီၤလီၢ်ဆးလီၤကျဲနီၤ ဖဲအဝဲဒၣ် တ့ထီၣ်ဝဲဒၣ်အဟံၣ်အဒဲဖိကၠီၣ်တဖျၢၣ်ဖဲန့ၣ် တဘိတယံၤန့ၣ်န့ၣ် တၢ်တဲဝဲဒၣ်န့ၣ် ပှၤနၤ အိၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်ဒီးနၤဧၢ, ဖဲတဘိတယံၤဒီးအဝဲဒၣ် တ့ထီၣ်ဝဲဒၣ်အဒဲန့ၣ်နီၤ, ပှၤ ဝဲတ့ထီၣ်ဝဲဝံၤလီၤန့ၣ်နၤ မ့ၢ်ဘၣ်တဲလၢဖုန့ၣ် ဝဲအိၣ်ဝဲတနံၤဘၣ်တနံၤ တနံၤဘၣ်တနံၤန့ၣ်နီၤ, ပှၤဝဲဖဲးအီၣ်ဒီးခုးဖဲးအီၣ်ဒီးသံၣ်ဖဲနၤဧၢ, ဝဲဖဲးဝဲခုးဖဲးဝဲသံၣ်သူၣ်လီၤဝဲဒၣ်ဘုဖိမါဖိန့ၣ်နၤ, ပၢ်နၤတုၤလၢအဘုန့ၣ်နီၤ တၢ်တဲဝဲဒၣ်န့ၣ် ဟဲပျီၤထီၣ်ဟဲဒၢထီၣ်န့ၣ်န့ၣ်နၤ ဝဲစံၣ်လီၤကျီပျီက့ၤဝဲဒၣ် သ့ၣ်ပဒၢဖိပှၢ်ပဒၢဖိဖဲတဘိတယံၤန့ၣ် ဆဲးအီၣ်ပၠးဒီးထု ဒုးအီၣ်ပၠးဒီးဒ့, ပှၤနၤအီၣ်တဂၤန့ၣ် အီၣ်မးတလၢာ်လၢၤဘၣ် တၢ်တဲဝဲဒၣ်ဘၣ်ဃးလၢယုၢ်ဖိဃဲဖိ နီၤ တၢ်ဖိကူတၢ်ဖိညီန့ၣ် နီၤ အီၣ်က့ၤဝဲမးတလၢာ်တကၠီလၢၤဘၣ်နၤဧၢ, ပှၤဝဲမၤဝဲဒၣ် တနံၤဘၣ်တနံၤ တနံၤဘၣ်တနံၤန့ၣ်န့ၣ်နီၤ, တုၤလၢအဝဲဒၣ်အဘုသ့ၣ်တဖၣ်န့ၣ်န့ၣ်နီၤ ဟဲဘီထီၣ်ဟဲဂီၤထီၣ်ဘျီန့ၣ်နီၤ, ပှၤဝဲဒၣ်န့ၣ်က့ၤအိၣ်လၢဒဲပူၤန့ၣ်နၤဘျီန့ၣ်, ကွၢ်စူၣ်လီၤဝဲဒၣ်တၢ်လၢ အခုးကျါပူၤန့ၣ်, ပှၤကွ့ပၠးကလံၤကွံကွံ ကွံကွံနၤဧၢ, ဒီးတုၤလၢခါဘၣ်လၢဖီအီၣ်တ့ၤအီၣ်ဖီအီၣ်တ့ၤအီၣ်ဒီးအီၣ်ဝဲတဂၤ တုၤလၢခါဘၣ်မံလီၤန့ၣ်နီၤ အဝဲတီလီၤတမံဝဲလီၤနၤဧၢ. အဝဲမံ မံ မံ မံဝဲဒၣ်န့ၣ်န့ၣ်နီၤ မ့ၢ်အတၢ်န့ၣ် ကဘၣ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါက့ဘၣ်နၤဧၢ. ကဘၣ်လၢဖးဖီမုၢ်တကွၢ်လါဆၢကတီၢ်ဧါဒီးနၤတၢ်န့ၣ် ပှၤတဘျီန့ၣ်န့ၣ်နီၤ အဝဲမံမီၢ်ဝဲတၢ်တခါနၤ ဝဲမံမီၢ်တၢ်တခါန့ၣ်နီၤ လီၤတိၢ်လီၤဆီတၢ်မး ဝဲမံမီၢ်ဝဲဒၣ်လၢအမိၢ်ဒီးအပၢ်နၤဧၢ. အမိၢ်ဒီးအပၢ်န့ၣ်န့ၣ်နီၤ တၢ်ဟဲလၢအအိၣ်န့ၣ် တဲဝဲဖိခွါဧၢ, ဟဲလၢမိၢ်အိၣ်တစိၤနၤ. ဖဲလီၤဒုဒီးတၢ်ဝဲထံၣ်အမိၢ်ဝဲ အမိၢ်အပၢ်နီၤ လၢတၢ်မံမီၢ်ပူၤဒု တၢ်နထံၣ်နမိၢ်နပၢ်ဒု နသးခုဝဲယါနီၤ. လီၤအဝဲထံၣ်အမိၢ်အပၢ်ဒီးအမိၢ်အပၢ်ကိးပယၤလီၤဒီးအဝဲလဲၤ, အဝဲလဲၤလီၤဒီးတဲဝဲဒီးမိၢ်ဒီးပၢ်ဒီးနကိးယၤဘၣ်လီၤ. တဲဝဲ ဖိခွါဧၢ, ဖိခွါဧၢ တဲဝဲ, အအံၤ တဲဝဲနီၤ, ခဲမုၢ်ဆ့ၣ်ဂီၤဂီၤန့ၣ် တဲဝဲ နမံမ့ၢ်ဂဲၤထၢၣ်န့ၣ်န့ၣ်နီၤ နကွၢ်လီၤလၢသ့ၣ်ဖးဒိၣ်ထူၣ်န့ၣ်အခီၣ်ထံးန့ၣ် တဲဝဲ, ဖဲနတ့ထီၣ်နဒဲဃၢၤန့ၣ် တဲဝဲ, ကွၢ်လီၤသ့ၣ်ဖးဒိၣ်ထူၣ်န့ၣ်အခီၣ်ထံးန့ၣ် တဲဝဲ, တဲဝဲဖဲန့ၣ်န့ၣ်နီၤ တဲဝဲဖိခွါဧၢ, မုၢ်ဝါလီၤန့ၣ် တဲဝဲ, လဲၤခူၣ်ဖဲန့ၣ် တဲဝဲ, ခူၣ်သ့ၣ်ဖးဒိၣ်ထူၣ်န့ၣ်အခီၣ်ထံးန့ၣ်န့ၣ်နီၤ ဖဲအဂံၢ်ခံဘိဖးဒိၣ်ကဆိးန့ၣ် တဲဝဲ, ကအိၣ်ဝဲဒၣ်ဒီး ချံထူတဘ့ၣ် တဲဝဲဖိခွါဧၢ, တဲဝဲဖိခွါဧၢနီၤ ချံထူတဘ့ၣ်န့ၣ် ထံးဝဲတၢ်ဝဲတနၤလီၤ တဲဝဲဖိခွါဧၢ, ဒီးမိၢ်ဒီး တဲတၢ်ကတၢၢ်ဒီး အမိၢ်ဒီးအပၢ်လီၤမၢ်, မိၢ်ဒီးပၢ်လီၤမၢ်လီၤန့ၣ်နီၤ လၢအဝဲဒၣ်တၢ်မံမီၢ်ပူၤဒီး အဝဲနီၣ်ထီၣ်သးနၤ, နီၣ်ထီၣ်သးဒီးလၢနီၢ်ခိဒီး အဝဲနီၣ်ထီၣ်သးယံၤနၤ, နီၣ်ထီၣ်သးဒီးတၢ်န့ၣ် မုၢ်ဟဲဆဲးလီၤလံဒီး တၢ်န့ၣ်ဘီဃဲ ဘီဃဲနၤဧၢ, တဘျီန့ၣ် အဝဲဆိကမိၣ်အံၤ ဒီးတၢ်ဒီးမၤနၤကယမိၢ်ယပၢ် ဟဲတဲယၤတၢ်တခါ မ့ၢ်မ့ၢ်တၢ်နီၢ်ကီၢ်ဧါ, ကကွၢ်လီၤဒံး ကွၢ်လီၤဝဲထံၣ်န့ၣ်နီၤ မ့ၢ်လီၤဝဲလဲၣ်နၤ, ဖဲမုၢ်ဆဲးလီၤဝဲဒၣ်တီတီ ဖဲသ့ၣ်ဖးဒိၣ်ထူၣ်န့ၣ်ခီၣ်ထံးန့ၣ်နၤ, ပၢ်နၤတၢ်ဟဲကပီၤထီၣ်မျး မျး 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 ဒ်သိးဒီးထူယီၢ်န့ၣ် ဘီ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 ယါန့ၣ်မး, ဒီးတၢ်ဒီးဆိကမိၣ်တၢ်တခါ တၢ်မံမီၢ်ခါမ့ၢ်က့ၤညီတၢ်နီၢ်ကီၢ်ဧါ, ကစံၣ်လီၤဒံး, ဖဲလီၤအဝဲစံၣ်လီၤန့ၣ်, စံၣ်လီၤဒီးပှၤနၤ အဝဲလဲၤခူၣ်ဝဲန့ၣ်နီၤ ခူၣ်တခူၣ် ခူၣ်တခူၣ် ခူၣ်ခူၣ်ခူၣ်ဝဲတကၠိဖိဒီး ဟဲဖျါထီၣ်ဝဲဒၣ် ချံထူတဘ့ၣ်နၤဧၢ, ချံထူတဘ့ၣ်န့ၣ်ဒုး ပှၤ ဖးဒိၣ်ညါယံၤနၤ ကကြီညီခံဂၤဘၣ်ဒီး ချံထူဘ့ၣ်န့ၣ်, အဝဲခူၣ်ဝဲဝံၤလီၤဒီး အဝဲက့ၤပာ်ထီၣ်ဝဲလၢဟံၣ်ပူၤန့ၣ် ပှၤပာ်ဝဲန့ၣ်နီၤ ချံထူဘ့ၣ်ဖးဖှံညါ, အဝဲပာ်ဝဲန့ၣ်လီၤ, က့ၤထီၣ်ပာ်လၢဟံၣ်ပူၤဃဲနၤ, ဒီးတၢ်ဒီးဆိကမိၣ်ဒီး ယမိၢ်ယပၢ်ခံဂၤဒီး တဲဒီးယၤလၢချံထူတဘ့ၣ်, ချံထူတဘ့ၣ်ဒီးအမ့ၢ်လံ, ဒီးတၢ်ဒီး ဒီးတၢ်လီၢ်တၢ်ကျဲဖဲဒီး ထံကျိလၢအဒိၣ်လၢအထီတအိၣ်, ဒီးချံဒီးချံသ့ဝဲလဲၣ်, အဝဲဆိကမိၣ်ဒၣ်အိၣ်ဒၣ်ဝဲ, မၤတဘၣ်ဘၣ်, ဖဲဖဲလီၤဒီးအဝဲန့ၣ် ဖီအီၣ်က့ၤမ့ၤဖီအီၣ်က့ၤထံနီၤ, ဖီအီၣ်မ့ၤဖီအီၣ်ထံဝံၤလီၤဒီး အဝဲဒၣ်အီၣ်မ့ၤအီထံ, အီၣ်မ့ၤအီထံဝံၤလီၤဒီး အဝဲဒၣ်န့ၣ်လဲၤ လီက့ၤဝဲဒၣ်အခုး လဲၤကိးက့ၤဝဲဒၣ်အဘုန့ၣ်, ဝဲမၤဝဲဝံၤလီၤဒီး မၤဝဲဒၣ်န့ၣ်တုၤလၢကိးဘုကိးဟုဝံၤနၤဧၢ, တုၤလၢကိးဘုကိးဟုဝံၤလီၤဒီး တၢ်ဖံးတၢ်မၤတအိၣ်လၢၤက့ဘၣ်, တၢ်ဖံးတၢ်မၤဒီးအိၣ်ဝဲလီၤဒီး ပှၤဝဲအိၣ်အိၣ်ဒီးအဝဲကွၢ်တချံဘ့ၣ်န့ၣ်, အိၣ်ဒီးကွၢ်တချံဘ့ၣ်န့ၣ်နၤ, ဒီးချံဘ့ၣ်ဒီး ကဲလဲၣ်နၤ, တၢ်ဒီးဒီးဒီးတသ့, အိၣ်လၢသ့ၣ်ကျါလၢဝၣ်ကျါလၢတပူၤကျါတပှီၢ်ကျါ, ဒီးသ့ဝဲလဲၣ်, တမံၤတမံၤဒီး တထီၣ်ဘၣ်လၢအကိာ်ပူၤနီတဘျီ, ဆိကမိၣ် ကထီၣ်လၢအကိာ်ပူၤဒ်, လီၤအဝဲလဲၤတွံၢ်ထီၣ်ဝဲဒၣ်အချံဘ့ၣ်န့ၣ်ဃဲ, တွံၢ်ထီၣ်ဝဲဒၣ်အချံဘ့ၣ်န့ၣ် ပာ်လီၤဝဲဒၣ်လၢကီၤလၤဒ့လီၤ, တပာ်လၢဟံၣ်ပူၤဘၣ်. အဝဲပာ်လီၤလၢကီၤလၤဒ့ဝံၤလီၤဒီး အဝဲထီၣ်လၢ ချံထူတဘ့ၣ်န့ၣ်ကိာ်ပူၤန့ၣ်, ထီၣ်လၢချံထူကိာ်ပူၤလီၤဒီးမ့ၢ်ဝဲလဲၣ်, ချံထူတဘ့ၣ်န့ၣ် တုၤလၢပှၤထီၣ်ကိာ်ပူၤလီၤန့ၣ်နီၤ, လဲၤဝဲကီးရဲၣ်ကီးရဲၣ်, လဲၤကီးရဲၣ်ကီးရဲၣ်န့ၣ် တမ့ၢ်လၢ လဲၤလၢဟီၣ်ခိၣ်လိၤဘၣ်, လဲၤအါန့ၣ်န့ၣ်နီၤ လဲၤတကုာ်ဒီးထီၣ်တက့ၢ် လဲၤတကုာ်ဒီးထီၣ်တက့ၢ်လီၤ. ပှၤတဘျီန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲဒုးတမၤယံာ်မၤနီၢ်သးလၢၤဘၣ်နၤဧၢ, အဝဲစံၣ်လီၤထၢနၤ, အဝဲစံၣ်လီၤလီၤဒီး ချံကဘီဘ့ၣ်န့ၣ် ပတုာ်လီၤ. အဝဲစံၣ်လီၤလီၤန့ၣ်နီၤ အဝဲက့ၤဟံးန့ၢ်ဝဲဒၣ်ဒီး အဃဲၤဖးထီဒီဖးထီတဘ့ၣ်န့ၣ်, ပှၤဆိကမိၣ်ဝဲဒုး ကွၢ်လၢချံတဘ့ၣ်ကလဲၤလီၤနၤ, လဲၤမ့ၢ်ပတုာ်ဖဲန့ၣ်ဒီး ကပတုာ်ဖဲန့ၣ်ဖဲန့ၣ်လီၤ. ဒီးတဘျီန့ၣ်နီၤ ဖိၣ်ဃဲက့ၤဟံးန့ၢ်ဝဲဒၣ် အဒီဖးထီဝံၤလီၤဒီး တဘျီန့ၣ် ဖိၣ်ဃဲန့ၣ်နီၤ ထီၣ်ဝဲဒၣ်လၢအချံထူပူၤန့ၣ်, ထီၣ်လၢချံထူပူၤဘျီန့ၣ်နီၤ ချံထူန့ၣ်န့ၣ်နီၤ လဲၤဝဲန့ၣ်နၤဧၢ, ပှၤချံထူန့ၣ်နီၤ လဲၤတကဲးဒီးထီထီၣ်တကဲး လဲၤတကဲးဒီးထီထီၣ်တကဲးနၤ, တဘျီန့ၣ်လၢသ့ၣ်ကၠီးလၢဝၣ်ကၠီးန့ၣ်နီၤ ပှၤလဲၤယူၤဝဲန့ၣ်နီၤ ချံထူဒ်န့ၣ် လဲၤယူၤန့ၣ် တမ့ၢ်လၢလဲၤယူၤဝဲ ချ့လ့ဘၣ်, ဒီးအလဲၤဒီးတမ့ၢ်လၢအသီၣ်ယံဘၣ်နၤ, တၢ်လၢတၢ်သူတၢ်ပိာ်ညိဘၣ်ဒီးဒုးကဲကဲန့ၣ်လီၤနၤ. ပှၤချံထူန့ၣ်နီၤ လဲၤယူၤဒီးလဲၤယူၤ လဲၤယူၤဒီးလဲၤယူၤနၤ, လဲၤလၢဂ့ၢ်သူကျါဂ့ၢ်ဂီၤကျါ လၢဂ့ၢ်သူဖၢခိၣ် လၢဂ့ၢ်ဂီၤဖၢခိၣ်န့ၣ်နၤ, လၢသ့ၣ်ကၠီၣ်လၢဝါကၠီၣ်လၢကစၢၢ် လၢကစၢၢ်ဒီခိၣ်ပှၢ်နၤ လဲၤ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 ဝဲန့ၣ်န့ၣ် ပှၤလဲၤဝဲဒၣ်တၢ်န့ၣ်မ့ၢ်တ့ၢ်တၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ် သ့ၣ်ညါဘၣ်တၢ်န့ၣ် ပၢနၤ လဲၤဝဲန့ၣ် ဘၣ်ဃးလၢဖိၣ်ဃဲန့ၣ် ကွၢ်ကၠိလီၤဒၣ်တၢ်လၢဟီၣ်ခိၣ်ဖျၢၣ်န့ၣ် ထံၣ်ဝဲဒၣ်လၢဒူသဝီတဖျၢၣ်နၤဧၢနၤ, ထံၣ်ဝဲဒၣ်လၢဒူသဝီတဖျၢၣ်လီၤန့ၣ်နီၤ ဘၣ်ဃးလၢဖိၣ်ဃဲန့ၣ်ဆိကမိၣ် တၢ်အံၤဒီးမ့ၢ်ကဘၣ်စံၣ်လီၤညီဖဲဖဲအံၤဧါနၤ, မ့ၢ်ကဘၣ်လဲၤဒံးဆူမဲာ်ညါခီဧါနၤ တၢ်အံၤ ဒီးဖဲလီၤဆိကမိၣ်အံၤ ဒီးမ့ၢ်စံၣ်လီၤဖဲဒုးဝဲဒီး ပှၤဒူဖိသဝီဖိဒုး ဒီးတမူဖိသကိးဖိဒုး ကအိၣ်နၤ ဆိကမိၣ်ဝဲ, ဟ့ ဒီးဆိကမိၣ်လၢအဂၤဂၤဟီဒုးဒီး တမံၤတမံၤဒီး ချံကဘီတဘ့ၣ်ဟီဒုးဒီးလဲၤဒံးဒီး လဲၤလီၤဒုးဒီး မၤတဘၣ်ဘၣ် ကလဲၤဒံးဆူမဲာ်ညါဒံး ဆိကမိၣ်ဝဲ, ဖဲန့ၣ်န့ၣ်နီၤ တဘျီန့ၣ် ဘၣ်ဃးလၢအဝဲဒၣ် ဖိၣ်ဃဲန့ၣ်လဲၤကဒီးဝဲဒၣ်ဆူမဲာ်ညါန့ၣ်န့ၣ်နီၤ, ပှၤနၤတၢ်တဲဝဲဒၣ်န့ၣ်န့ၣ်နီၤ လၢဖိၣ်ဃဲလဲၤဝဲဒၣ်တၢ်တၢ်မဲာ်ညါဖးယံာ်ဒ်န့ၣ်န့ၣ် အိၣ်ဝဲဒၣ်ဒီးပှၢ်ဖးဒိၣ်တဘ့ၣ်နၤဧၢ, နၤပှၢ်ဖးဒိၣ်တဘ့ၣ်န့ၣ် ပှၤတလဲၤတုၤပှၤတက့ၤတုၤဘၣ် ပှၢ်ဖးဒိၣ်ဘ့ၣ်န့ၣ်, ပှၢ်ဖးဒိၣ်ဘ့ၣ်န့ၣ်န့ၣ်နီၤ ပှၤကိးဝဲဒၣ်လၢပှၢ်ကပီၤ ပှၢ်ကပီၤနၤ, ပှၢ်တၢ်လၢပှၢ်ကပီၤတဘ့ၣ်န့ၣ်နီၤ တၢ်တဲဝဲဒၣ်န့ၣ်န့ၣ်နီၤ အဖီခိၣ်န့ၣ်ဒုး နထံၣ်ထဲသ့ၣ် ထံၣ်ထဲဝါလီၤ လၢအဖီလာ်န့ၣ်နီၤ နကွၢ်ကၠိလီၤတဖျါဘၣ်နၤ, ပှၢ်တဘ့ၣ်ဒိၣ်အါတဒိၣ်အါန့ၣ်နီၤ, လၢပှၢ်တဘ့ၣ်အကိာ်ပူၤန့ၣ်န့ၣ် အိၣ်ဒၣ်ဒီးဒီးတကးဖးဒိၣ်တဒု ဒီးတကးဖးဒိၣ်ဒုန့ၣ်နီၤ တလဲၤတက့ၤနီတလိၣ်ဘၣ်, တအီၣ်ပှၤကူတအီၣ်ပှၤကညီဘၣ်, အိၣ်ခိးဝဲဒၣ်ပှၢ်တဘ့ၣ်လီၤ. ဘၣ်ဃးလၢဒီးတကးဖးဒိၣ်ဒုန့ၣ်နီၤ ပှၢ် သးပှၢ်တပှၢ်တနံၤန့ၣ်နီၤ ဟးတကဲက့ၤတကဲအါဘၣ် တၢ်တဲဝဲ, အိၣ်ဝဲဒၣ်လၢအလီၢ်မံခိၣ် အိၣ်ဝဲဒၣ်လၢအလီၢ်လၢအကျဲန့ၣ်လီၤ. ဒီးအိၣ်ဝဲဒၣ်ဒီးအဖိမုၣ်တဂၤနၤဧၢ အဖိမုၣ်တဂၤန့ၣ်နီၤ ကိးဝဲဒၣ်မံၤလၢ နီၢ်သၣ်မံညီၤထူ, နီၢ်သၣ်မံညီၤထူနီၤ. တၢ်လၢနီၢ်သၣ်မံညီၤထူန့ၣ်နီၤ လိၣ်ကဲထီၣ်သးလၢသၣ်မံညီၤန့ၣ်နီၤ ကဲထီၣ်ဝဲဒၣ်ထူ, သၣ်မံညီၤထူဒီဒု, ဒီးမ့ၢ်လိၣ်ကဲထီၣ်သးလၢပှၤကညီဒီးလိၣ်ကဲထီၣ်သးသ့လီၤ တၢ်တဲဝဲ. မ့မ့ၢ်လၢဒီးတကးပတီၢ်န့ၣ်နီၤ အဝဲဒၣ်န့ၣ်လိၣ်ကဲထီၣ်ဝဲဒၣ်အသးန့ၣ်တသ့ဘၣ် တၢ်တဲဝဲ. လိၣ်ကဲထီၣ်အသးသ့လၢပှၤကူပှၤကညီဒီးသၣ်မံညီၤထူပတီၢ်လီၤ. ဒီးဘၣ်ဃးလၢအဝဲဒၣ်အပၢ်သးပှၢ် ဒီးတကးသးပှၢ်ဒုန့ၣ်နီၤ အဝဲန့ၣ်ဘၣ်လဲၤဃုဒုးအီၣ်ဒုးအီဒၣ်ဘၣ်ဃးလၢသ့ၣ်သူဝါသၣ် ကိးနံၤဒဲး ကိးနံၤဒဲးလီၤ တၢ်တဲဝဲ. ဒီးလဲၤဃုဝဲဒၣ်သ့ၣ်သူဝါသၣ်န့ၣ်မ့ၢ်ဝံၤန့ၣ်န့ၣ်နီၤ ဟးက့ၤကၠီၤဒုးအီၣ်ဝဲဒၣ်အပၢ်သးပှၢ်တဂၤအံၤမးမးလီၤ. ဒီးဘၣ်ဃးလၢအပၢ်သးပှၢ်န့ၣ် တမၢဝဲဒၣ်အဖိမုၣ်န့ၣ်လဲၤလီၤလၢ ဒ်သိးဒီးတၢ်လီၢ်တၢ်ကျဲယီၤယီၤယံဘၣ်. ဘၣ်မနုၤလဲၣ်န့ၣ်နီၤ တၢ်လၢဒီးတကးသးပှၢ်တဒုန့ၣ်နီၤ တၢ်လီၢ်တၢ်ကျဲဖဲအအိၣ်ဝဲဒၣ်တကဝီၤဖဲတဘိတယံၤန့ၣ်န့ၣ် ဘၣ်ဃးလၢဖီတကလုာ် ဖီတကလုာ်န့ၣ် အိၣ်ဒီဒူၣ်အိၣ်ဒီထၢလီၤ. မုၢ်ဟါဒီးဝဲကပီၤ မုၢ်ဆါဒီးဝဲကပီၤလီၤဝဲန့ၣ်. မုၢ်ဟါဒီးမုၢ်ဆါ မုၢ်ဆါဒီးမုၢ်ဆါလီၤ တၢ်တဲဝဲ. ပှၤဖီတကလုာ်န့ၣ်နီၤ ပှၤတၢ်ဆူးတၢ်ဆါမ့ၢ်အိၣ်ထဲလဲၣ်ထဲလဲၣ် ပှၤဘၣ်ဒိဘၣ်ထံး မ့ၢ်ဆါထဲလဲၣ်ထဲလဲၣ်န့ၣ်န့ၣ်နီၤ ပှၤမ့ၢ်ဟဲတုၤလၢဖီတကျီတကျီအံၤ ပှၤမ့ၢ်ဒ့ဒိဝဲသးမ့ၢ် ပှၤမ့ၢ်အီဝဲဒၣ်အထံ ပှၤမ့ၢ်အီဝဲဒၣ်ဖီတခါအံၤန့ၣ်နီၤ ပှၤတၢ်ဆူးတၢ်ဆါန့ၣ်ဘျါမးမးလီၤ. ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် နီၢ်သၣ်မံညီၤထူန့ၣ်နီၤ တၢ်တနံၤန့ၣ်နီၤ အဝဲတဲဘၣ်ဝဲဒၣ်အပၢ်နၤ တဲဘၣ်ဝဲဒၣ်အပၢ်န့ၣ်နီၤ တဲဝဲပၢ်ဧၢ ပၢ်ပှၢ်တၢ်ဒီးပၢ် ဆိကမိၣ်သးဒီးကလဲၤလီၤဟးကွၢ်ဝဲဒၣ်လၢ နတၢ်လီၢ်တၢ်ကျဲလၢနဖီတကျီထံၣ်ဧါ ပၢ်ဧၢ မ့ၢ်နအဲၣ်ကနၤ ဒီးပၢ်တဲအီၤဒီး ဖိမုၣ်ဧၢ ဖိမုၣ်ဧၢ နလဲၤဒုးပၢ်ဒုးတတြီနၤမး တဲဝဲ ပၢ်ဒီးသူပှၢ်သးပှၢ်လံ တဲဝဲ အဃိဒီးနလဲၤဒီးနမ့ၢ်ထံၣ်အီၣ်သ့ၣ်သူဝါသၣ်ဒီး တၢ်တံၤတၢ်ဘိန့ၣ် တဲဝဲ ဟဲက့ၤကၠီၤန့ၢ်နပၢ်က့ၤ တဲဝဲနီၤ. အဂၤမံၤတမံၤဟီဒုဒီး တဲဝဲ ဖိမုၣ်ဧၢ တဲဝဲ နမ့ၢ်လဲၤလၢပၢ်ဖီတကျီန့ၣ် တဲဝဲ အိၣ်ဒီးတၢ်ပလီၢ်တၢ်ပဒီက့ၤ တဲဝဲ ခီဖျိလၢပၢ်အံၤဒီးသူပှၢ်သးပှၢ်နီၤ ပၢ်လဲၤတတုၤက့ၤတတုၤလၢၤဘၣ်ဖးယံာ်လံ တဲဝဲ အဃိန့ၣ်လဲၤဒီးအိၣ်ဒီးတၢ်ပလီၢ်ပဒီက့ၤအီၤ တဲဝဲ ဖိမုၣ် ဘၣ်သ့ၣ်သ့ၣ်ဒီးကအိၣ်ဒီးတၢ်ဒူတၢ်ကိၢ် ဘၣ်သ့ၣ်သ့ၣ်ဒီးကအိၣ်ဒီး ဆၣ်ဖိကီၢ်ဖိလၢအအၢအသီ ဒ်သိးဒီးဘီၣ်သိၣ်တၢ်ကဝဲၤသ့ၣ် တဲဝဲ ဖိမုၣ် လဲၤဒီးပလီၢ်ပဒီသးက့ၤ တဲဝဲ အၢဒီး တဲဝဲ ပၢ် ယကပလီၢ်ပဒီသးဒၣ်ဝဲ ဖဲဖဲန့ၣ်ဘျီန့ၣ်နီၤ မၤဘၣ်လၢၤဘၣ်နၤ တုၤမ့ၢ်လၢအပၢ်အဲၣ်လီၤဒုဒီး ဘၣ်ဃးလၢနီၢ်သၣ်မံညီၤထူန့ၣ်လဲၤဝဲန့ၣ်နၤ လဲၤန့ၣ်လိၣ်ကဲထီၣ်ဝဲဒၣ်အသးလၢပှၤကူပှၤကညီလီၤ. အဝဲလဲၤန့ၣ်နီၤ ဟးဆၣ်ဝဲဒၣ်တၢ်ဖဲအပၢ်အဖီကျိးန့ၣ်နီၤ ပှၢ်အပၢ်ဖီကျိးကျိးန့ၣ် တလီၤညွံးတလီၤဘဲဘၣ် တဲဝဲ, ဖီတဖီလီၤ ဖးကဲကဲန့ၣ်ဒီး အိၣ်ကဲန့ၣ်ဒီးယံၤလီၤ. ဒီးဖဲလီၤအဝဲလဲၤဝဲယံာ်ဒီးယံာ်ထီၣ်လီၤ တၢ်န့ၣ်လဲၤတလၢက့ၤဝဲဒၣ်အပၢ်အဖီကျိးကျိးန့ၣ်နီၤ. ပှၢ်လဲၤတလၢက့ၤဝဲဒၣ်အပၢ်ဖီကျိးဘျီဒုဒီး ဘၣ်ဃးလၢပှၢ်ဒုဒီး တၢ်ပှၢ်ဒိၣ်ပှၢ်ထီအံၤမ့ၢ်ဧါ. ပှၢ်ဖဲန့ၣ်န့ၣ်နီၤ လၢတၢ်သတူၢ်ကလာ်ပူၤန့ၣ်နီၤ တၢ်ကညီၤသီၣ်တဒုနၤဧၢ, တၢ်ကညီၤသီၣ်န့ၣ်သီၣ်မးန့ၣ် ဝဲဘျီန့ၣ်န့ၣ်နီၤ ဘၣ်ဃးလၢ နီၢ်သၣ်မံယီၤထူန့ၣ်န့ၣ်နီၤ ကွၢ်ဃီၤဝဲဒၣ်လၢတၢ်သီၣ်န့ၣ်နၤဧၢ, ကွၢ်ဃီၤလၢတၢ်သီၣ်တခီန့ၣ် မ့ၢ်ဝဲလဲၣ် ထံၣ်ဝဲဒၣ်လၢအဘီၣ်သိၣ်မုၢ်အူတဒုနၤ, ပှၢ်ကဲပၠးဝဲဒၣ်အမျး အမျးမျးမျးနၤဧၢ. တဘျီဒီး ဘၣ်ဃးလၢနီၢ်သၣ်မံယီၤထူအီၤဒီး ပျံၤတၢ်ဖုးဝဲဒၣ်က့ၤနၤ တဘျီန့ၣ် အဝဲလိၣ်ကဲထီၣ်ကဒါသးလၢသၣ်မံယီၤနၤ, တၢ်လိၣ်ကဲထီၣ်သးလၢသၣ်မံယီၤ သၣ်မံယီၤထူဒီးဘီက့ၤတဒုလီၤ. ပှၤအံၤနၤ ဘီၣ်သိၣ်တဒုနီၤဒီး တၢ်ဘီၣ်သိၣ်ဒူကိးယဒီး အိၣ်တဘျီန့ၣ်နီၤ တုၤမ့ၢ်လၢ နီၢ်သၣ်မံယီၤထူန့ၣ် လိၣ်ကဲထီၣ်သးလၢသၣ်မံယီၤထံဃီန့ၣ် နမၤဘၣ်လၢၤဝဲလဲၣ်နၤ တၢ်တဲဝဲ. ပှၤနၤ ဘီၣ်သိၣ်တဒုန့ၣ် လူၤဝဲဒၣ် နီၢ်သၣ်မံယီၤထူအံၤလီၤနၤဧၢ. ပှၤဘီၣ်သိၣ်လူၤတလူၤ လူၤတလူၤ လူၤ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 နၤဧၢ. ဘီၣ်သိၣ်လူၤဒီးတၢ်သၣ်မံယီၤနီၤ မ့ၢ်တခွ့သ့ၣ်ဒီးတခွ့ဝဲဖုကဲး, ဒီးနီၢ်ဆံးဒီး မ့ၢ်စံၣ်နၤခံသ့ၣ်ဒီးစံၣ်ဒီးကဘၢဝဲတကဲး, ဘီၣ်သိၣ်ဒုးချ့ဝဲ မ့ၢ်ဧါနၤ. ဟီ နီၢ်သၣ်မံယီၤထူကနၣ်ဝဲတကဲဘၣ်နၤ လိၣ်ကဲထီၣ်ဒါသးလၢပှၤကညီဒီးနၤ, လိၣ်ကဲထီၣ်ကဒါသးလၢပှၤကညီလီၤန့ၣ်နီၤ အစံၣ်လီၤလံနၤ စံၣ်လၢဃံမဲကျါ လၢဝၣ်မံၤကျါ လၢသ့ၣ်ကျါ လၢဝၣ်ကျါ လၢသပှီၤကျါန့ၣ်နီၤ ဖဲခိၣ်ကတိၤနါကတၢၢ်န့ၣ်နၤဧၢ. ပှၤစံၣ်ဒီးဘီၣ်သိၣ်မုၢ်အူတဒုန့ၣ်ဒီးလူၤလီၤနၤ လူၤတလူၤ လူၤလူၤနၤ ပှၤလူၤဝဲန့ၣ် ဘိချုးချုး ဘိချုးချုးနၤဧၢ. တဘျီန့ၣ်န့ၣ်နီၤ မ့မ့ၢ်လၢအဝဲဒၣ် ဖိၣ်ဃဲန့ၣ်နီၤ အိၣ်လၢတၢ်ဖးဖီန့ၣ်နီၤ ဟဲဒိးဝဲဒၣ်အချံထူတဘ့ၣ်န့ၣ် ပှၢ်နၤ ကွၢ်ကၠူၣ်လီၤဝဲဒၣ်တၢ်လၢတၢ်ဖီလာ်န့ၣ် ယၤခီ ယၤခီနၤဧၢ. ပှၤဝဲကွၢ်ကၠူၣ်လီၤဒၣ်န့ၣ်နီၤ အဝဲထံၣ်ဆိဝဲဒၣ်လၢဘီၣ်သိၣ်ဖးဒိၣ်တဒုနီၤ ဘီၣ်သိၣ်မုၢ်အူဒုန့ၣ်ဒီး ဝဲထံၣ်ဆိလီၤဝဲဒၣ်ဘီၣ်သိၣ်ဒုန့ၣ်ထံဃီန့ၣ်နီၤ ကွၢ်ဝဲဃ့နၤ ဘီၣ်သိၣ်ဒုဒီးလူၤဒီးမနုၤဒၣ်လ့နၤ ဟ့ လီၤဒီးဘၣ်ဃးလၢ ဖိၣ်ဃဲန့ၣ်နီၤ ကွၢ်ကဒီးလၢတၢ်မဲာ်ညါတကုာ်န့ၣ်နၤ ကွၢ်လၢတၢ်မဲာ်ညါတကုာ်န့ၣ် ထံၣ်ဝဲဒၣ်လၢပှၤပိာ်မုၣ်ဒီးစံၣ်န့ၣ်နီၤ လဲၤမၤဝဲဒၣ်ဝါ ဝါ ဝါခိၣ်သၣ်ကဆူၣ်န့ၣ် လဲၤမၤဝဲဒၣ်ကဆၣ် ကဆၣ်ဆၣ်နၤဧၢ. တဘျီဒီးဘၣ်ဃးလၢ ဖိၣ်ဃဲန့ၣ်နီၤ ဆိကမိၣ်ဝဲတၢ်ဒုး ပှၤထံၣ်ပှၤလီၤဘၣ်ကီလီၤဘၣ်ခဲဒုး ဝဲဒုးကဘၣ်မၤစၢၤနၤ ဆိကမိၣ်ဝဲ, မ့ၢ်တမၤစၢၤဘၣ်ဒုး တၢ်ပိာ်မုၣ်နၤဒုး တမ့ၢ်လၢစံၣ်ပူၤဘၣ်နီၤ စံၣ်တကၠိဖိဒုးအိၣ်လီၤ ကလီၤဘှံးလီၤ ပှၤဝဲဒုးကဘၣ်ပြဲးကူက့ၤလီၤနၤ. ဒီးနီၣ်ဘၣ်ဒီးလၢအမူအပၢ်တချုးလၢသံဘၣ်တဲအီၤနီၤ လၢမ့ၢ်ထံၣ်ပှၤလီၤဘၣ်ကီလီၤဘၣ်ခဲန့ၣ်နီၤ တဲဖိခွါလၢ မၤစၢၤအီၤနီၤ ဖဲသ့ဖဲတသ့န့ၣ်တဲ မၤစၢၤအီၤ ဒီးတုၤမ့ၢ်လၢအဝဲနီၣ်ဘၣ်ဝဲယဲၢ်လီၤဒီး မၤဘၣ်လၢၤဘၣ်နၤ. ဘၣ်ဃးလၢဖိၣ်ဃဲန့ၣ်နီၤ ဒဲဝဲဒၣ် ချံထူတဘ့ၣ်န့ၣ်ကပၤန့ၣ်သၢထံၣ်နၤ, ဒဲဝဲချံထူတဘ့ၣ်န့ၣ်ကပၤသၢထံၣ်လီၤန့ၣ် တဲဝဲချံထူဧၢနီၤ လဲၤယူၤလီၤလၢဝဲဒၣ်တၢ်ပိာ်မုၣ်ဂၤန့ၣ် အမဲာ်ညါတကဲးတဲဝဲ, ချံထူတဘ့ၣ်န့ၣ်ယူၤလီၤ, ချံထူတဘ့ၣ်န့ၣ်ယူၤလီၤ ကၠီလီၤဝဲကၠီဖဲတၢ်ပိာ်မုၣ်ဂၤန့ၣ် တဘိဒီးတယံၤန့ၣ်နီၤ, အဝဲကၠီလီၤဝဲဖဲန့ၣ်လီၤဒီး ပှၢ်နၤ ဘၣ်ဃးလၢတၢ်ပိာ်မုၣ်ဂၤန့ၣ်န့ၣ်နီၤ ဘၣ်ဃးလၢနီၢ်သၣ်မံယီၤထူန့ၣ်ဒီး မ့ၢ်အတဲန့ၣ် နီၢ်သၣ်မံယီၤထူန့ၣ်နီၤ အဝဲက့ၤစံၣ်န့ၣ်တလၢဖရူနၤ, လၢက့ၤစံၣ်တလၢဖရူဒုး ဘၣ်ဃးလၢဖိၣ်ဃဲန့ၣ် ထးဒီးဝဲဒၣ်ဒီဖးထီန့ၣ် ညိဃီၤဝဲဒၣ်ဖဲ ဘီၣ်သိၣ်တဒုန့ၣ်နီၤ ဟဲတၢ်ခွ့ဃီၤကပီၤဝဲဒၣ် နီၢ်သၣ်မံယီၤထူဆၢကတီၢ်န့ၣ်န့ၣ်နီၤ အဝဲညိလီၤတၢ်အူဖဲဘီၣ်သိၣ်ဒုန့ၣ် မဲာ်ညါလီၤဒီး ပှၢ်လၢဘီၣ်သိၣ်ဒုန့ၣ်ကပီၤန့ၣ် အဝဲကျီဝဲဘီၣ်သိၣ်ဒုနၤဧၢ, ပှၢ်နၤ တၢ်ဘီၣ်သိၣ်ဒုန့ၣ် ဘီၣ်သိၣ်သူပှိၤယ့ၢ်ဒီးက့နၤဧၢ နဘၣ်ဒီး ပဘျီန့ၣ်နီၤ ဘၣ်ဃးလၢဖိၣ်ဃဲန့ၣ်နၤ ကျီဝဲဒၣ်ဒီးဘီၣ်သိၣ်မုၢ်ဒုန့ၣ်န့ၣ်နီၤ, ပှၢ်ကျီတကျီ ကျီတကျီနၤ ကျီကျီကျီဘီၣ်သိၣ်ဒုန့ၣ်ဒု သွံၣ်လီၤဂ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 ီၤအံၤလီၤနၤဧၢ, တဘျီဒီးဘၣ်ဃးလၢ ဘီၣ်သိၣ်ဒုန့ၣ်နာ်က့သ့ၣ်ဒီး ပှီၤဝဲဒၣ် ကၠီဖိၣ်ဃဲန့ၣ်န့ၣ်နီၤ ပှၢ်ဘၣ်တက့ၢ်ဒီးညါ ဘၣ်တက့ၢ်ဒီးညါအံၤလီၤနၤ, ပှၢ်ဖိၣ်ဃဲသ့ၣ်ဒၣ်ဂံၢ်ဂ့ၤဘါဂ့ၤဒီး ကဲပိာ်ခွါတၢ်လၢတီၤထါအံၤလဲၣ်, ပှၢ်ကျီတကျီ ကျီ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 ဒၣ်ဘီၣ်သိၣ်ဒုန့ၣ် ဘိကအိၣ်ညီတနၣ်ရံၣ်ညါနၤဧၢ, ပှၢ်တကၠိဖိတလီၢ်ဖိဒီးလီၤန့ၣ်နီၤ မ့ၢ်မၤအံၤလဲၣ် နဘီၣ်သိၣ်န့ၣ်လၢတၢ်လီၤဘှံးလီၤတီၤပူၤဒီး ဘၣ်ဃးလၢ ဖိၣ်ဃဲန့ၣ် ဆဲးထီၣ်ဝဲဒၣ်တတီၢ်န့ၣ် ဘီၣ်သိၣ်ဒုန့ၣ် ခးလၤဒီးခးလၤဒီး ခိၣ်သၣ်ဃံဒီးခိၣ်သၣ်ဃံ ကိးယူဘိဒီးကိးယူဘိဘၢၣ်စၢၤန့ၣ် အတၢ်အူဒီး ဘီၣ်သိၣ်ဒုးကိးပသူ နၤဧၢ, ပှၤကၠီဘီၣ်သိၣ်ဒုးတတဲာ်လီၤခီၣ်ထဲးထဲးထဲးသံနၤ, တဘီၣ်သိၣ်သံလီၤဒုးဒီး နဖိၣ်ဃဲဒီးတၢ်ဘီၣ်သိၣ်ဝါညၣ်လၢာ်ဒီးမဲာ်သၣ်ဘ့ၣ်န့ၣ်, တဘျီန့ၣ်နီၤ ဖိၣ်ဃဲလီၤတီၢ်မၤဝဲပူၤလီၤ, လီၤတီၢ်ပူၤလီၤန့ၣ်နီၤ ဘၣ်ဃးလၢအဝဲဒၣ် ဖိၣ်ဃဲန့ၣ်နီၤ တဲခွါမုၣ်ဧၢ, ခွါမုၣ်ဧၢ, က့ၤမၤဘျါက့ၤဧါ တဲဝဲ ဒိးထီၣ်ချံတဘ့ၣ်န့ၣ် တဲဝဲ, တဘျီန့ၣ် ဘၣ်ဃးလၢအဝဲဒၣ် နီၢ်သၣ်မံယီၤထူန့ၣ်န့ၣ်နီၤ တွံၢ်ထီၣ်ဝဲဒၣ်ဖိၣ်ဃဲန့ၣ်လၢချံပူၤန့ၣ် တွံၢ်ထီၣ်ဝဲဒၣ်ဖိၣ်ဃဲလၢချံပူၤလီၤဒုးဒီး အဝဲက့ၤဝဲဒၣ်လၢအတၢ်လီၢ်တၢ်ကျဲလၢအဝဲဒၣ်ဖီဂီၤဖီဘီကျါလၢဖီကပီၤဆွဲတဒူၣ်န့ၣ် အကျါနီၤ အဝဲက့ၤဝဲတုၤဝံၤလီၤ ကၠီလီၤဝဲကၠီတချံဘီ, ကၠီလီၤဝဲဝံၤလီၤန့ၣ်နီၤ တဲဝဲခွါဧၢ, လံၤလိာ်နသးဖဲဖီဂီၤဖီဘီအကျါ ဖဲဖီဒူၣ်အကျါန့ၣ် တဲဝဲ, တဘျီဖိၣ်ဃဲန့ၣ် တၢ်ဂ့ၤလံ ဂိာ်ဝဲဒၣ်အသးဖဲ ဖီဂီၤဖီဘီအကျါ ဖဲဖီတဒူၣ်န့ၣ်အကျါန့ၣ်နီၤ, ဂ့ၤလိာ်ဝဲဒၣ်အသးဒီး ဒ်ဂ့ၤဂိာ်ဒီးတၢ်ပူၤလီၢ်ဒ်ဘျါ, ဒ်ဂ့ၤဂိာ်ဒီးတၢ်ပူၤလီၢ်ဒ်ဘျါနၤ ပှၤဂ့ၤဂိာ်ဝဲဒၣ်န့ၣ် ကအိၣ်မးဝဲဒၣ် မံးနံး 15 မံးနံးနၤဧၢ, တကၠိဖိလီၤနီၤ တၢ်ပူၤလီၢ်ဒူၣ်န့ၣ် ဘျါလၢာ်နၤ, ဘျါလၢာ်လီၤန့ၣ်နီၤ, ဘၣ်ဃးလၢ နီၢ်သၣ်မံယီၤထူန့ၣ် တဲဝဲခွါဧၢ, အီၤဒီးနကဘၣ်လဲၤလၢယပၢ်အိၣ် တဲဝဲ, အၢ တဲဝဲခွါမုၣ်ဒီးလဲၤတလဲၤယၤနၤ, ဖဲလီၤဒီးဘၣ်ဃးလၢအဝဲဒၣ်ဖိၣ်ဃဲဒီး နီၢ်သၣ်မံယီၤထူန့ၣ်န့ၣ်နီၤ ဒိးထီၣ်ဝဲဒၣ်ချံတဘ့ၣ်ဃီန့ၣ်, ဒိးထီၣ်ချံတဘ့ၣ်ဃီလီၤဒီး ဝဲက့ၤဃီၤဒၣ်လၢအပၢ်အိၣ်န့ၣ် ဃီၤလၢအပၢ်အိၣ်တုၤလီၤဒီး ပၢ်ကွၢ်အ့ၣ်, ဒီးသးဖိမုၣ်ဒီးကလဲၤနၤ လဲၤဟးဒီးတိၢ်နီၣ်ဒီးအပိာ်ခွါတဂၤဒီး ပ့ၢ်ဝဲလဲၣ်နၤ, ဖဲလီၤဒီးတဲဒီး ဖိမုၣ် ဒီးနတၢ်အံၤကလဲၣ် တဲဝဲဖိမုၣ်, ဒီးနဟးတၢ်ဒီးနဟးက့ၤကိးဒီးအပိာ်ခွါတဂၤ နတၢ်အံၤကလဲၣ်မ့ၢ်လဲၣ် နတဲဝဲဖိမုၣ်ဧၢ, တဲဝဲပၢ်ဧၢ, ပၢ်ဧၢ, ယကတဲနၤတီတီလီၤ တဲဝဲပၢ်ဧၢနီၤ, ဖဲမုၢ်ဆါကၢၤမုၢ်ဂီၤကၢၤန့ၣ်နီၤ ယလဲၤဟးန့ၣ် ယလဲၤဟးထီၣ်ဘၣ်လၢတၢ်ချၢန့ၣ် တဲဝဲပၢ်, ယဟးထီၣ်ဘၣ်လၢတၢ်ချၢဘျီန့ၣ်နီၤ တဲဝဲ ပှၤပၢ်ဧၢ တဲဝဲ, ဒီးဘီၣ်သိၣ်ဒု တဲဝဲ ဘီၣ်သိၣ်ဒုန့ၣ် ကဲၤဒ်သိးမုၢ်အူန့ၣ် တဲဝဲပၢ်, ဟဲလူၤဝဲဒၣ်ယၤန့ၣ်, ဟဲလူၤယၤဒီးယစံၣ်လီၤ တဲဝဲပၢ်ဧၢနီၤ, ယစံၣ်န့ၣ် ပှၤယစံၣ်ပီပူၤပီပူၤလီၤ တဲဝဲပၢ်, ဘီၣ်သိၣ်ဒုန့ၣ် ပှၤဘိချၢဘိချၢ, ဒီးလၢအဝဲဒၣ်ခွါတဂၤအံၤန့ၣ်နီၤ တဲဝဲ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်သ့ၣ်ညါယဘၣ် တဲဝဲ ဒိးဝဲဒၣ်ဒီးချံထူတဘ့ၣ်တဲဝဲ, ဒိးဒီးချံထူတဘ့ၣ်လီၤန့ၣ်နီၤ, ထံၣ်ဝဲယၤဒီး တဲဝဲပၢ် ထံၣ်ယၤလီၤဒုန့ၣ် အဝဲဟဲပြဲးကူၣ်ယၤလီၤ တဲဝဲပၢ်, မ့ၢ်တပြဲးကူၣ်ယၤဘၣ်ဒီး နၤဒီးယၤဒီး ပတထံၣ်ဘၣ်လိာ်သးလၢၤဘၣ် တဲဝဲပၢ်, ဘၣ်လီၤဒုးဘီၣ်သိၣ်ဒုန့ၣ် ပှၤယၤကချၢလီၤ တဲဝဲပၢ်ဧၢ, ဝဲတဘျီဒုးအပၢ်န့ၣ် တတဲပိာ်တတဲတၢ်လၢၤဘၣ်နီၤ, တဲဝဲဖိမုၣ်ဧၢ တဲဝဲ, မ့မ့ၢ်ဒ်ဒ်န့ၣ်ဟီဒုဒီး ဘၣ်သ့ၣ်သ့ၣ်ဒုး ဖိဒိၣ်ခွါတဂၤဒုး ကကဲဝဲဒၣ်ဘၣ်ဃးလၢ နချံနသၣ်ဒီး နဘူၣ်နတီၢ်ဒီး တဲဝဲဖိမုၣ်ဧၢ, အဃိဒီးမၤတဘၣ်ဘၣ် တဲဖိမုၣ်ဧၢ, မ့မ့ၢ်တၢ်ကဲထီၣ်သးယကဲန့ၣ်ဟီဒုဒီး ကမ့ၢ်ဝဲဒၣ်နဘူၣ်နကၢ် နချံနသၣ်လီၤ တဲဝဲဖိမုၣ်ဧၢ, မၤတဘၣ်ဘၣ် တဲဝဲ, တဲဝဲဖိဒိၣ်ခွါဧၢ, တဲဝဲကလီၤအံၤနတၢ်အံၤ, နကွၢ်အံၤဖိမုၣ်ဂ့ၤအီၤ တဲဝဲ, ပှၤတၢ်ဖိၣ်ဃဲတၢ်ထံၣ်ဘၣ်ဝဲဒၣ် နီၢ်သၣ်မံယီၤထူန့ၣ် အၢ တၢ်လိၣ်တဲလၢာ်, တၢ်ဂ့ၤဘၣ်ဂ့ၤကဲဒီး ညၣ်ဝါပိာ်လိဝါကဖီလီန့ၣ်, ပှၤကဲဘဲန့ၣ်နၤ တလီၤဆီဒီး အဝဲဒၣ်ဘီးက့တံၢ်န့ၣ်နီၤ နအဲၣ်အီၣ်ဘ့ၣ်ဝံၤအိၣ်ဖျါဝဲဝါဟၢကလါန့ၣ်, ပှၤတၢ်နီၢ်သၣ်မံယီၤထူဒိၣ်တၢ်ဝဲဂ့ၤတဘၢဘၢန့ၣ်, ဖိၣ်ဃဲဒုးကွၢ်တဂ့ၤဘၣ်ဒုးသ့ဝဲလဲၣ်နၤ တၢ်တဲဝဲ, တထံၣ်ဘၣ်ပိာ်မုၣ်နီတဘျီ နာ်က့သ့ၣ်ဒုးထံၣ်ဘၣ်တဘျီဒုးဘၢတၢ်လိၤတဲ, ဖဲလီၤတဲဝဲဒီး ကွၢ်ဂ့ၤမုၢ်တဲဝဲ, ပှၤဝဲပျံၤဘၣ်ဝဲကဲကဲတၢ် နီၢ်သၣ်မံယီၤထူအပၢ်တဂၤလၢဒီးတကးဒီး, ဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် နီၢ်သၣ်မံယီၤထူအပၢ်န့ၣ်နီၤ တဲဝဲကဲနီၤ သုခံဂၤဒုး တဲဝဲ, သုအဲၣ်သုကွံလိာ်သးဒုးမ့ၢ်လံ တဲဝဲနီၤ, နာ်က့သ့ၣ်ဒုးသုအိၣ်ဃုာ်သ့ဒံးဘၣ် တဲဝဲ, ဘၣ်မနုၤလဲၣ်န့ၣ်နီၤ သုတမၤဂ့ၤမၤဝါဘၣ်သးဒံးဘၣ် တဲဝဲ, ကဲ တဲဝဲ, ဖိဒိၣ်ဧၢ တဲဝဲ နတၢ်ဒီးမ့ၢ်နဒူသဝီအိၣ်ဖျိး တဲဝဲ, ဒီးဖါတံၢ်ဧၢ တဲဝဲ ယၤဒုးယဒူယသဝီဒုးတအိၣ်ဘၣ် တဲဝဲ, ယကဲဖိၣ်ဃဲလီၤမိၢ်လီၤ ယမိၢ်ယပၢ်အိၣ်ယၤလၢ ပှၢ်မုၢ်သီတိၢ်အကျါန့ၣ်, တတိဒီးပှၤကူ တတိဒီးပှၤကညီဘၣ် တဲဝဲ, ယမိၢ်ယပၢ်ဒီး သံသဒၣ်ဟုၣ်ယၤလီၤဒီး ယဟးက့ၤဝဲဖဲယခိၣ်ကတိၤနါကနၢအံၤလီၤ တဲဝဲ. တဲဝဲဒီးမ့ၢ်ယကဲန့ၣ်ဒီး ဘၣ်ဃးလၢပှၤဒူပှၤသဝီန့ၣ် နထံၣ်နီတဖျၢၣ်ယၤ နဟးလၢကျဲန့ၣ်ဟဲလၢကျဲန့ၣ်, တဲဝဲဒီးယထံၣ်နီမုာ်တဖျၢၣ်တဲဝဲ, ထံၣ်နီတဖျၢၣ်န့ၣ်ဒုး တမ့ၢ်လၢလဲၤတုၤက့ၤတုၤဘၣ် တဲဝဲ, ယဒိးဝဲဒၣ်ချံထူဒီးယကွၢ်ကၠိလီၤယလီၤ တမ့ၢ်လၢယလဲၤလီၤလၢဒူပူၤသဝီဘၣ် တဲဝဲ. တဲဝဲ ဂ့ၤလံ နမ့ၢ်ထံၣ်နီတဖျၢၣ်န့ၣ်ကဲလီၤ တဲဝဲ, နီၢ်ခဲခဲန့ၣ် တဲဝဲ နချံထူတဘ့ၣ်နဒိးဒီးယဖိမုၣ်န့ၣ် တဲဝဲ, ဒီးယဖိမုၣ်လီၤန့ၣ်နီၤ လဲၤမၤဂ့ၤမၤဝါက့ၤသုသးလၢဒူပူၤသဝီပူၤန့ၣ် တဲဝဲ, မၤဂ့ၤမၤဝါသုသးမ့ၢ်ဝံၤ သုကံၢ်က့ၤသုစုသခီၣ်မ့ၢ်ဝံၤမး တဲဝဲ, ဟးက့ၤအိၣ်က့ၤလၢတၢ်လီၢ်တၢ်ကျဲဖဲ တဲဝဲသုခံဂၤန့ၣ်နီၤ, မ့မ့ၢ်လၢယၤဒီး ယမၤဂ့ၤမၤဝါသုတသ့ဘၣ် တဲဝဲ, ခီဖျိလၢယကဲဒီးတကးဖးဒိၣ်အဃိနီၤ, ဒီးဘၣ်ဃးလၢတၢ်တကပၤန့ၣ်ဟီဒုဒီး တဲဝဲယတကျၢၤအံၤဘၣ် တဲဝဲ, နာ်က့သ့ၣ်ဒီးလဲၤမၤဂ့ၤမၤဝါက့ၤသုသးအီၤ တဲဝဲ သုခံဂၤသုမ့ၢ်အဲၣ်ကွံလိာ်သးန့ၣ်, ဒီးတဲဝဲ မ့ၢ်ယကဲန့ၣ်ဟီဒုဒီး ပကလဲၤယၤ တဲ, ဒီးဖဲလီၤဒီးအဖိမုၣ်န့ၣ်နီၤ တဲဝဲပၢ်ဧၢ, မ့ၢ်ယကဲန့ၣ်ဟီဒုဒီး ယကလဲၤဆိအီၤ တဲဝဲပၢ်ဧၢ, တဲဝဲဖိမုၣ် လဲၤတခီတဘၣ်နီတမံၤဘၣ်, ပှၢ်ဖဲလီၤဒီးဘၣ်ဃးလၢဖိဃဲဒီးနီၢ်သးမံအထူန့ၣ်, တဘျီန့ၣ်န့ၣ်နီၤ လဲၤဝဲန့ၣ်နီၤ, ပှၢ်လဲၤတလဲၤ လဲၤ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 ဝဲတတီၤဖိလီၤ, ဘၣ်ဃးလၢဖိဃဲန့ၣ် တလဲၤဝၢ်လီၤလၢသဝီပူၤ ဒီးအချံတဘ့ၣ်န့ၣ်ဘၣ်နီၤ, အချံထူဘ့ၣ်န့ၣ်ဘၣ်, လဲၤပာ်ဝဲဒၣ်လၢတၢ်နၢထံးန့ၣ် ပာ်လၢတၢ်နၢထံးလၢသဝီနၢထံးဝံၤလီၤဒီး ပဲဘၢဝဲဒၣ်ဒီးယၤလၢ်မိၢ်မိၢ်နီၢ်နီၢ် ဝံၤဘျီန့ၣ်နီၤ အဝဲဒၣ်န့ၣ် သုခံဂၤန့ၣ် ထွဲထီၣ်ခီၣ်လဲၤလီၤဝဲဒၣ်လၢသဝီပူၤန့ၣ်နၤ, လဲၤလီၤလၢသဝီပူၤတတီၤဖိဒီး ပှၤလဲၤလီၤတုၤ လဲၤလီၤတုၤလီၤထံၣ်ဝဲဒၣ်ဟံၣ်ဖိပဲာ်လီၤနၤဧၢ, ဟံၣ်ဖိပဲာ်လီၤဒီးကိးဝဲဟံၣ်ကစၢ်, ဟံၣ်ကစၢ်, ဟံၣ်ကစၢ်အိၣ်ဧါ, ဒီးအိၣ်မးလၢဟံၣ်ဖိန့ၣ် အိၣ်မးဖံမုၣ်ကမဲတဂၤအံၤလီၤ ဘၣ်ဒီး, မ့ၢ်မးဒီးမုၢ်ဂၤကမဲတဂၤအံၤလီၤ, ဒီးဖဲလီၤမုၢ်ဂၤတဂၤန့ၣ် ဖံတဂၤန့ၣ် ဟဲကွၢ်ရၣ်ဃဲ ဟဲကွၢ်ရၣ်ဒီးထံၣ်ဝဲဒၣ်လၢ ဖိဒိၣ်မုၣ်ဖိဒိၣ်ခွါခံဂၤတထံၣ်ဘၣ်နီတဘျီ, ဖဲလီၤတဲဝဲဒီးဖဲလီၤဖိဒိၣ်မုၣ်ဖိဒိၣ်ခွါ ဒီးတထံၣ်ဘၣ်သုမဲာ်သုနါနီတဘျီ တဲသုတၢ်အံၤ သုကဲပှၤတမှံၤခီဒီး, တဲဝဲပှၤတမှံၤဒုးမ့ၢ် တဲဝဲ, မုၢ်ဂၤဧၢနီၤ တဲဝဲဒီးတၢ်ဒီးဟးနၢ်လီၤဘှံးလီၤတီၤ တဲဝဲ, မ့ၢ်ထံဖိနိဖိအိၣ် ကထံဖိနိဖိမ့ၢ်အိၣ်ဒီး ကလဲၤထီၣ်အီဘျီဒီး ကအိၣ်ဘှံးအိၣ်သါဒီးကတဲတက့ၤတဲတကိးကွၢ်တၢ်ဒီးနၤထံၣ် တဲဝဲ မုၢ်ဂၤဧၢ တဲဝဲ, ဒီးတဲဝဲတၢ်ဖိဒိၣ်မုၣ်ဖိဒိၣ်ခွါ ဟဲထီၣ်တခီ ဟဲထီၣ်တခီ တဲဝဲ, မ့မ့ၢ်ဖဲထံဖိနိဖိပတီၢ်ဒုးအိၣ် တဲဝဲ, ဖဲလီၤဒီးဖိဃဲန့ၣ်လဲၤထီၣ် ဒီးဝဲဒၣ် အတၢ်အဲၣ်တီ နီၢ်သးမံအီၤထူန့ၣ်နီၤ, လဲၤထီၣ်ဝဲတုၤလီၤ ပှၤအီထံအီနိဝံၤလီၤဒီး ဆ့ၣ်နီၤတဲတက့ၤတဲတကိးဝဲဒၣ်တၢ်ဃဲဃဲ, တဲတကိးအါတတီၤဖိလီၤဒီး ပှၤဘၣ်ဃးလၢအဝဲဒၣ်မုၢ်ဂၤတဂၤန့ၣ်နီၤ တဲဝဲဒီးဖိဒိၣ်မုၣ်ဖိဒိၣ်ခွါ, ပှၤသုဟးတၢ်အံၤ သုအီၣ်ဘၣ်မ့ၤအီၣ်ဘၣ်ထံလံဧါ တဲဝဲ ပှၤတဲဝဲမုၢ်ဂၤဧၢနီၤ တဲဝဲတဲတီတီ တဲဝဲ, တအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်နၤ တဲဝဲမုၢ်ဂၤဧၢ, ဒီးတဲဝဲဖိဒိၣ်မုၣ်ဖိဒိၣ်ခွါဒီး သုမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်ဟီဒုဒီး ဖီအီၣ်တ့ၤအီၣ် တဲဝဲ, ဒီးတဲဝဲမုၢ်ဂၤဒီး နတၢ်နဟုသးအိၣ်ဧါ, ဖဲတနံၤဂီၢ်တနံၤဂီၢ်န့ၣ်အိၣ်လီၤ တဲဝဲဖိဒိၣ်, တဘၣ်နီတမံၤဘၣ်, ပှၤဖဲလီၤဒီးသုတခံဂၤန့ၣ် ဖီထီၣ်မ့ၤဖီထီၣ်ထံနီၤ ဖီထီၣ်မ့ၤဖီထံမ့ၤဖိ ထံဖိမံလီၤဒီး အီၣ်တကိးဝဲသၢဂၤန့ၣ် အီၣ်တကိးဝဲတတီၤဖိလီၤန့ၣ်နီၤ ဘၣ်ဃးလၢမုၢ်ဂၤတဂၤန့ၣ် တဲဝဲဒီးတမ့ၢ်ဘၣ် တဲဝဲဖိဒိၣ်မုၣ်ဖိဒိၣ်ခွါ, ဒီးသုခံဂၤသုဟးဒၣ်သုတၢ်လိၣ်အိၣ်တမံၤမံၤဂီၢ် တဲဝဲ, ဖိဃဲတဲအီၤဒီးမုၢ်ဂၤဧၢ တဒံးဘၣ်ဂၤဘၣ် တဲဝဲ ပဝဲဒၣ်ခံဂၤအံၤဒီးနီၤ ပထံၣ်တိၢ်နီၣ်လိာ်သးဒီး ပအဲၣ်ဘၣ်လိာ်သး တဲဝဲ, နီၤလၢပှၤက့ၤမၤဂ့ၤမၤဝါပှၤဟီဒုဒီးတအိၣ်ဘၣ် တဲဝဲ, အဃိန့ၣ် ပဟဲမၤဂ့ၤမၤဝါသးမး တဲဝဲ, ပကမၤဂ့ၤမၤဝါသးမ့ၢ်ဝံၤလီၤဒုဒီး ပကက့ၤအိၣ်ကဒါလၢပတၢ်လီၢ်တၢ်ကျဲ လၢပခုးလၢပဒဲလီၤ တဲဝဲ, နီၤ အဃိန့ၣ် ပအဲၣ်ဒိးလၢဝဲဒၣ်မုၢ်ဂၤ ကမၤစၢၤပှၤမး တဲဝဲ မၤဂ့ၤမၤဝါပှၤထံၣ် တဲဝဲမုၢ်ဂၤ, မၤဂ့ၤမၤဝါစၢၤပှၤသ့ယၤနၤ ဒီးတဲဖိဒိၣ်မုၣ်ဖိဒိၣ်ခွါ, တၢ်တခါအံၤဒုးသ့ တဲဝဲ နာ်က့သ့ၣ်ဒီး မုၢ်ဂၤဒုးမၤတဂၤဒုး ပှၢ်မၤတဝးဘၣ် တဲဝဲ, အဃိဒီးမုၢ်ဂၤဒီးကကိးဒီးပှၤဒူဖိသဝီဖိတနီၤယၤ တဲဝဲ, မ့ၢ်ကသ့ယၤ, တဲဝဲမုၢ်ဂၤသ့လီၤ တဲဝဲတဘၣ်နီတမံၤဘၣ် ပှၤဖဲလီၤန့ၣ်နီၤ ဘၣ်ဃးလၢမုၢ်ဂၤတဂၤန့ၣ် တုၤမ့ၢ်လၢ ဖိဃဲ တဲဒၣ်ဒီးအီၤကဲန့ၣ် ဖိဃဲတဲပၠးအီၤတၢ်ဂ့ၢ်တၢ်ကျိၤလီၤန့ၣ်နီၤ တုၤမ့ၢ်လၢ ဖိဃဲအၢၣ်လီၤအီၤလၢကကိးဒီးပှၤဒူဖိသဝီဖိလီၤ မုၢ်ဂၤတဂၤဒုး တမၤယံာ်မၤနီၢ်သးယံာ်ဘၣ် တဲဝဲ, ဖဲလီၤဒီးအစံၣ်လီၤဝဲဒၣ်လၢ ကီၤလၤဒ့လီၤဒီး တဲဖိဒိၣ်မုၣ်ဖိဒိၣ်ခွါ အိၣ်ခိးတကၠိအီၤ တဲဝဲ မုၢ်ဂၤကလဲၤကဲသံလီၤဆိဆီနီၣ် တဘ့ၣ်ခံဘ့ၣ် ကဲသံလီၤဝံၤလီၤဒီး တဲဖိဒိၣ် နထဲးဆိဆူၣ်ထဲးဆိဒံး တဲဝဲ, နီၢ်မ့ၢ်ဝံၤလီၤဒီး နချီလီၤဒံး တဲဝဲ, မုၢ်ဂၤကလဲၤကိးဆိပှၤဒူဖိသဝီဖိဒီး ပှၤသူပှၢ်သးပှၢ်နီတဂၤခံဂၤ တဲဝဲ, ဒီးတဲဝဲမုၢ်ဂၤ ဘၣ်နီတမံၤဘၣ် ပှၤဖဲလီၤဒီး မုၢ်ဂၤတဂၤန့ၣ် နီၢ်လဲၤကဲသံလီၤဝဲဒၣ်ဆီန့ၣ်ခံဘ့ၣ်နၤ, ပှၤကဲသံလီၤဆီခံဘ့ၣ်ဝံၤလီၤဒီး အဝဲန့ၣ်လဲၤလီၤဝဲဒၣ်လၢသဝီပူၤန့ၣ် မ့ၢ်လၢဖိဃဲထဲးက့ၤဝဲဒၣ် ဆီဆူၣ်ဆီဒံးန့ၣ် ဝဲထဲးက့ၤဝဲတတီၤဖိဝံၤလီၤဒီး ပၢၢ်က့ၤအ့ၣ်ဆံ ပၢၢ်က့ၤအ့ၣ်ဆံဝံၤလီၤပှၤ အဝဲချီထီၣ်ဝဲဃဲ ဃဲဒီးနီၣ်ဝီတပိၢ်န့ၣ် နၢမူယ့ၢ်နၤဧၢ, ဒီးဘျီန့ၣ် နီၢ်မုၢ်ဂၤလဲၤလီၤလၢဒူပူၤသဝီပူၤန့ၣ် လဲၤကိးဝဲဒၣ်ဒီးပှၤဒူဖိသဝီဖိန့ၣ် အိၣ်မးဝဲဒၣ်ဂၤဆံဆံဘျဲၣ် ဒီးပှၤသူပှၢ်သးပှၢ်န့ၣ် အိၣ်မးဝဲဒၣ်ဂၤဆံဆံဘျဲၣ်နၤဧၢ, ပှၤဘၣ်ဖဲ ဆီချီထံမံဆၢကတီၢ်ဒီး ပှၤဒူဖိသဝီဖိဟဲတုၤ, ဟဲတုၤဘျီန့ၣ်နီၤ ပှၤဘၣ်ဃးလၢပှၤသူၣ်ပှၢ်သးပှၢ်န့ၣ်နီၤ, ကးဝဲဒၣ်ထူအထံး ဆွေမျိုးအိၣ်ဖဲလဲၣ်ဖဲလဲၣ်လီၤဒီး တဲလီၤဝဲဒၣ်ကျဲၤလီၤဝဲဒၣ်တဂၤတဂၤဝံၤလီၤဒီး ဘၣ်ဃးလၢဖိၣ်ဃဲဒီး နီၢ်သၣ်မံယီၤထူန့ၣ်န့ၣ်နီၤ ပှၤဒုးက့ၤဃုာ်ဝဲဒၣ်စုကဝဲၤမၤဂ့ၤမၤဝါက့ၤဝဲန့ၣ်နၤဧၢ, ပှၤသူၣ်ခုသးခုလၢမး ဘၣ်နၤလၢတၢ်လၢပှၤခံဂၤန့ၣ်နီၤ ဒိၣ်တၢ်ဂ့ၤခံဂၤဒဲးလီၤ. ဒီးနာ်က့သ့ၣ်န့ၣ်န့ၣ် လၢအကျါန့ၣ် တၢ်တဲဝဲဒၣ်န့ၣ် ပှၢ်နၤအိၣ်ဒီးအဝဲဒၣ်သထ့ဖုပှၢ်အပျဲၢ်တဂၤနၤဧၢ, သထ့ဖုပှၢ်အပျဲၢ်တဂၤန့ၣ်နီၤ ပှၤကွၢ်ဒၣ် ဘၣ်ဃးလၢနီၢ်သၣ်မံယီၤထူန့ၣ် အါလၢ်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  ဆိကမိၣ် ပှၤဖိၣ်ဃဲဒီးန့ၢ်ဒီးတၢ်ပိာ်မုၣ်တဂၤဒီးဝါပိာ်လိ တလီၤဆီဒီးဘီးက့ၣ်တံၢ်လၢပှၤအဲၣ်ဝဲဝံၤသီသီဝါပိာ်လိဘၣ်ဒီး နၤ ပှၢ် ကြၢးဒီးအဝဲဒၣ်ယသထ့ဖိသၣ်ခွါပှၢ်လဲၣ်နၤတၢ်အံၤ, ကက့ၤခွဲးကတၢၢ်ဒ်နၤ, ပှၢ်ဖဲလီၤဒီးအဝဲက့ၤနၤဧၢ, အဝဲက့ၤတုၤလီၤဒီးတဲပှၢ်ကစၢ် အံၤနၤ ပူၤပူၤပူၤတဲဝဲ, ဖိၣ်ဃဲအမါတဂၤန့ၣ်နီၤ တၢ်ဒိၣ်တၢ်ဂ့ၤတအံၤတဲဝဲ, အညၣ်ဝါန့ၣ်နီၤ တဲဝဲတလီၤဆီဒီးဘီးက့ၣ်တံၢ်ဘၣ်တဲဝဲ, ပှၢ်ဘီးက့ၣ်တံၢ်န့ၣ်တဲဝဲ နအဲၣ်ဟု အဘ့ၣ်ဝံၤမ့ၢ်ဧါ အိၣ်ဝါဖျီန့ၣ်တဲဝဲ ပူၤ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 , မဲာ်တူၢ်ဂ့ၤ ခီၣ်လၢ်ဂ့ၤ နါဒ့ဂ့ၤ မဲန့ၣ်နၤ ဝါဖျီတဲဝဲ, ပှၢ်တဲဝဲ, သကိး ရၣ် ထ့ ပှၢ်တဲဝဲ ကဲလၢနၤဒၣ် တၢ်ပိာ်မုၣ်ဂၤန့ၣ် လဲၤဟံးဒ်မး, တဲဝဲပျဲၢ်နတၢ်န့ၣ်မ့ၢ်မ့ၢ်နီၢ်ကီၢ်ဧါ, အလၢ်မ့ၢ်ဝဲမ့ၢ်ဝဲတဲဝဲ, ဒီးတၢ်ပှၤဝဲတၢ်ကၠီပှၢ်အံၤဒီး 30 ဘျဲၣ် 40 ယဲၢ်, ပှၢ်အဝဲလီၢ်ကီၢ်ထီၣ်မၤဟဲဒီး ပှၤအဲၣ်အီၤတအိၣ်နီတဂၤ, တၢ်ပှၤအံၤန့ၣ်နီၤ သူၣ်အၢသးအၢ ပှၤအဲၣ်အီၤတဘူၣ်ဝဲ, ဖဲလီၤန့ၣ်နီၤ တဲဝဲ ပျဲၢ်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  မၤဒ်မၤဒ်တဲဝဲ, သုလဲၤဖီၣ်န့ၢ်အီၤဒ်နၤ ပှၤနီၢ်ဒီမါဝၤခံဂၤန့ၣ်တဲဝဲ ထီၣ်ပှၢ်သီလီၤမ့ၢ်ဧါ, တဲဝဲ ဟဲမၤဂ့ၤမၤဝါသးလၢပဒူပသဝီလီၤတဲဝဲ, တဲဝဲ, လဲၤဖီၣ်ဒ်တဲဝဲ, လဲၤဖီၣ်မ့ၢ်ဝံၤန့ၣ်နီၤ, သးကဟ့ၣ်သုတဂၤသၢမၢသၢမၢတဲဝဲ, ဖဲလီၤဒုဒီး ပှၤကိးထီၣ်လိာ်သးအိၣ်မးဝဲဒၣ်အဂၤ 10 ညါနၤဧၢ, အဂၤ 10 ဘျီဒုဒီး, ဒီးပှၤဒူဖိသဝီဖိလဲၤပျၢ်တနီၤပျၢ်, ဘံဘူပာ်ဖဲန့ၣ်, လဲၤတုၤလီၤန့ၣ်နီၤ ပှၤဖီၣ်ကၢဝဲဒၣ်ဖိၣ်ဃဲစု, မ့မ့ၢ်လၢနီၢ်သၣ်မံယီၤထူအီၤန့ၣ်နီၤ ပှၤတကၢတံၢ်စုဘၣ်နာ်က့သ့ၣ် ပှၤဖီၣ်တံၢ်ဃ့ဃ့လီၤ တၢ်တဲဝဲ, ဘုနၤတဘျီန့ၣ်ဒုး, ဖိၣ်ဃဲဒုးမၤတဘၣ်လၢၤဘၣ်နၤ, ပှၤဖိၣ်ဃဲဆိကမိၣ်ဝဲဒုးကျဲကတၢၢ်အံသၣ်လၢာ်လံ, တဘျီညါဝဲဒုး, သံနၤ, ပှၤတဲဝဲဒီးမုၢ်ဂၤသ့ၣ်ဖါတံၢ်သ့ၣ်ဧၢ, မၤစၢၤက့ၤနၤ, ပှၤမၤစၢၤတဘူၣ်နီတဂၤဘၣ်, ဘၣ်မတၤလဲၣ်, တၢ်လၢသထ့တဂၤန့ၣ်နီၤ သူၣ်အၢသးအၢန့ၣ် ပှၤသ့ၣ်ညါဝဲဒီး အပျဲၢ်ဟဲလီၤဒုဒီး, ပှၤပျံၤဘၣ်ဝဲန့ၣ်, ပှၤတဲဖိဒိၣ်ဧၢ, မိၣ်သးမၤစၢၤ, တဲမၤစၢၤတဘၣ်ဘၣ်, မၤစၢၤတဘူၣ်ဘၣ်, တဲဖိဒိၣ်ဧၢ, တဲဝံသးစူၤ, တဲဖိဒိၣ်ဧၢ, ဖဲလီၤဖိၣ်ဃဲမၤတဘၣ်, ပှၤက့ၤတွံၢ်က့ၤကၢ က့ၤတွံၢ်က့ၤကၢ ကၠိဖိတုၤဝဲဒၣ်လၢ သထ့ဖုပှၢ်အိၣ်န့ၣ်နီၤ, က့ၤတုၤလၢသထ့အိၣ်ဘျီန့ၣ်နီၤ သထ့ကွၢ်ဝဲဒၣ်ဖိၣ်ဃဲအမါတဂၤ ပှၤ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 နၤ, ခးပတဲာ်ထီၣ်မးဝဲဒၣ်ထးတ့ၢ်န့ၣ် ကျီကလၤနၤဧၢ, ပိာ်မုၣ်ဒီးလၢဒူလၢခိၣ်ဒီးတထံၣ်ဘၣ်နီတဘျီ, ဒီးဖိၣ်ဃဲဒၣ်ဒီး ဒီးလဲၤထံၣ်ဒီးအမါတဂၤဂ့ၤတဲအ့ၣ် ပှၤဝဲဒုးယကမၤသံဝံၤ ယကမၤသံ, ယကမၤသံဝံၤ ကဒုးကဲထီၣ်လၢယမါထံနၤ, ပှၤတဘျီဒုး မ့မ့ၢ်လၢအဝဲဒၣ် နီၢ်သၣ်မံယီၤထူန့ၣ်န့ၣ်နီၤ ပှၤပျံၤဘၣ်ဝဲဒၣ်ပှၤတဂၤန့ၣ်က့ၤဒီး, ဘျီန့ၣ် အဝဲဂဲၤပျုၢ်ဂဲၤပျုၢ်ဂဲၤပျုၢ်က့ၤထီၣ်ဃီတတုၤတဝၢ်ဒီး ပှၤဝဲဂဲၤပျုၢ်ထူဖျဲးညီ, ထူဖျဲးလီၤအဝဲက့ၤ စံၣ်ဝဲန့ၣ်နၤ, ပှၤမ့မ့ၢ်လၢဖိၣ်ဃဲဒီး ပှၤတွံၢ်ထီၣ်ဝဲဒၣ်လၢသထ့ဟံၣ်ပူၤန့ၣ်, ပှၤတွံၢ်ထီၣ်လၢသထ့ဟံၣ်ပူၤလီၤန့ၣ်နီၤ သထ့ဒုး ကွၢ်လီၤဝဲဒၣ်ဖိၣ်ဃဲ တဲဝဲဖိၣ်ဃဲဧၢ, နၤဒုးနကဘၣ်သံတဲဝဲ, နမါဒုးယကလူၤတဲဝဲ ယကလူၤတုၤလၢန့ၣ်လီၤနၤ, အိၣ်ဝဲတဘျီန့ၣ်န့ၣ်နီၤ ဖိၣ်ဃဲဒုးပှၤထူၣ်ပှၤတဲာ်ပှၤယီၢ်ပှၤတီၢ်ဖဲန့ၣ်နၤ သွံၣ်လီၤဖီယံၤနၤဧၢ, မ့မ့ၢ်လၢအဝဲဒၣ်အမါ နီၢ်သၣ်မံယီၤထူအီၤန့ၣ်နီၤ က့ၤစံၣ်က့ၤစံၣ်က့ၤစံၣ်ဝဲတတီၤဖိလီၤ, က့ၤစံၣ်တုၤဝဲဒၣ်လၢအပၢ်အိၣ်န့ၣ် က့ၤစံၣ်တုၤလၢအပၢ်အိၣ်လီၤဒီး ပၢ်ထံၣ်အီၤလီၤဒုးဒီးတဲအီၤဒီးဖိမုၣ်, ဖိလီၤတဲဝဲ နက့ၤစံၣ်ဒီးနက့ၤစံၣ်တဂၤလီၤနဝၤမး, တဲဝဲပၢ်ဧၢ ယဝၤဒီးပှၤနၤ, သထ့တဂၤ, တဲဝဲဖီၣ်စၢၤဝဲဒၣ်ယဝၤလံ, တဲဝဲပၢ်ဧၢ, ပှၤတဲဝဲပၢ်ဧၢ လၢယၤန့ၣ် ယစံၣ်ထူၣ်ဖျဲးလီၤ တဲဝဲ တဲဝဲဖိမုၣ်ဧၢ နစံၣ်ထူၣ်ဖျဲးနာ်က့သ့ၣ်ဒုးတသ့ဘၣ် တဲဝဲ, နသုခံဂၤမၤဂ့ၤမၤဝါသးဝံၤလံမ့ၢ်ဧါ တဲဝဲ, တဲဝဲပၢ်အံၤမၤဂ့ၤမၤဝါသးဝံၤလံ, တဲဝဲဖိမုၣ်ဧၢ နမၤဂ့ၤမၤဝါသးဝံၤလံဒုး တဲဝဲနၤဒုး နအိၣ်တဂၤတသ့လၢၤဘၣ် တဲဝဲဖိမုၣ်ဧၢ, နကဘၣ်လဲၤလူၤက့ၤနဝၤလီၤ တဲဝဲ, တဲဝဲဖိမုၣ်ဧၢ နမၤတဘၣ်ဘၣ် တဲဝဲနီၤ, မ့မ့ၢ်နတၢ်ဘူၣ်နတၢ်ဝံမ့ၢ်တုၤဖဲဒီးမၤတဘၣ်ဘၣ် တဲဝဲဖိမုၣ်ဧၢ, ခဲကနံၣ်န့ၣ် တဲဝဲနလဲၤကဒါ တဲဝဲ, နလဲၤကဒါလီၤန့ၣ်နီၤ, ဘၣ်ဃးလၢသထ့တဂၤန့ၣ် တဲဝဲ မ့ၢ်မၤသံဘၣ်ဖုနဝၤန့ၣ်နီၤ တဲဝဲ မၤတဘၣ်ဘၣ် တဲဝဲ နအဲၣ်က့ၤဒီး တဲဝဲနီၤ နဆီၣ်အီၤန့ၣ် တဲဝဲ နဆီၣ်လီၤန့ၣ်နီၤ လၢအတၢ်အဲၣ်နၤဒိၣ်န့ၣ် တဲဝဲ နဒုးဒိးထီၣ်ဒီးချံတဘ့ၣ်န့ၣ်နီၤ ထီၣ်လၢတၢ်ဖီခိၣ်လၢတၢ်ဖီန့ၣ် တုၤလၢအဝဲဒၣ်ဆၢကတီၢ်ဘၣ်လီၤန့ၣ် တဲဝဲ ဖိမုၣ်ဧၢ နဆီၣ်လီၤတဲာ်သံက့ၤအီၤ တဲဖိမုၣ်ဧၢ ဒီးပၢ်အီၤဒုးဒီးတဲအီၤယဲလီၤနီၤ ဖိမုၣ်ဒီးမၤတဘၣ်ဘၣ်နီၤ တဘျီန့ၣ် ထွဲထီၣ်ဝဲဒၣ်ခီၣ်န့ၣ် က့ၤလူၤက့ၤဝဲဒၣ်ဝၤန့ၣ် က့ၤလူၤဝဲဝၤန့ၣ် တုၤဝဲလၢသဝီန့ၣ်နီၤ တုၤလၢသဝီခိၣ်ထီၣ်န့ၣ် ကွၢ်ကၠိဝဲဒၣ်လၢသထ့ဟံၣ်န့ၣ် ပှၤနၤ အဝၤဒုးပှၤထူပှၤတဲာ်ပှၤယီၢ်ဖဲန့ၣ် ကသံလီၤတၢ်တဲဝဲ ပှၤမ့ၢ်လၢမုၢ်ဂၤဒီးဖါတံၢ်ဖဲန့ၣ်ဒိၣ်အီၤလံနီၤ တဲဘၣ်ဝဲဒၣ် နီၢ်သၣ်မံညီၤထူန့ၣ် တဲဝဲ ဖိဒိၣ်မုၣ်ဧၢ လဲၤလၢၤတဂ့ၤ တဲဝဲ တဲမုၢ်ဂၤဧၢနီၤ တလဲၤဘၣ်ဒုးတသ့ဘၣ် တဲဝဲ တၢ်ယဝၤ တဲဝဲ ယကဘၣ်လဲၤ သံဂ့ၤမူဂ့ၤဒုး တဲဝဲ မုၢ်ဂၤဧၢ ယကလဲၤလီၤ ပှၤတရီတန့ၣ် နီၢ်သၣ်မံညီၤထူလဲၤ လဲၤတုၤလီၤန့ၣ်နီၤ ဖီၣ်ဟုဝဲဒၣ်အဝၤန့ၣ် ဖီၣ်ဟုဝဲအဝၤန့ၣ်နီၤ တဲမၤသံဝၤတဂ့ၤ မၤသံဝၤတဂ့ၤနၤ ဒီးဖိၣ်ဃဲနာ်က့သ့ၣ်အီၤဒီးတဲမၤသံယၤတဂ့ၤ မၤသံယၤတဂ့ၤနၤ ပှၤမ့မ့ၢ်လၢ ပှၤအၢပှၤလိၣ်သထ့တဂၤန့ၣ် သထ့တဂၤန့ၣ်ဟီန့ၣ်နီၤ တဲဝဲအါ တမၤသံနၤဘၣ်ဒုးတသ့ဘၣ် တဲယကမၤသံနၤဒီးယကဟံးနမါ တဲဝဲ ဒီးအဝဲထူတဲာ်ထူတဲာ်ဝဲ ဖိၣ်ဃဲတဂၤ ဖိၣ်ဃဲတဂၤကိးတၢ်ဆူးတၢ်ဆါတကဲလၢၤဘၣ် ဖိၣ်ဃဲတဂၤသံဝဲန့ၣ်နၤ ဖိၣ်ဃဲတဂၤသံလီၤန့ၣ်နီၤ မၤဘၣ်လၢၤဘၣ် နမ့ၢ်လၢနီၢ်သၣ်မံညီၤထူအီၤဒုးဒီး ဘၣ်ဃးလၢသထ့န့ၣ် ယီၢ်သံဝဲဒၣ်အဝၤ မၤသံဝဲဒၣ်အဝၤဝံၤလီၤ တဲဝဲအံၤ တဲဝဲ ဒ့မုၣ်ဧၢ တဲဝဲ နကဘၣ်အဲၣ်ဂ့ၤတကၠီလီၤ တဲဝဲ မ့ၢ်လၢနီၢ်သၣ်မံညီၤထူအီၤဒုးဒီး ကဘၣ်မၤဝဲဒ်သိးဒီးအပၢ်တဲအီၤအသိးန့ၣ်လီၤ. ဖဲဖဲနီၢ်လၢတဲဒီးတဒံးဘၣ်ဂၤမး တဲဝဲသထ့ဧၢ တဲဝဲ နမ့ၢ်အဲၣ်ယၤအီၤန့ၣ်နီၤ တဲဝဲ ကဲကဲဒီးလဲၤခူၣ်လီၤန့ၢ်ယဝၤ တဲဝဲ ခူၣ်လီၤယဝၤန့ၣ်နီၤ လဲၤခူၣ်လီၤလၢကထံသူတကျိးန့ၣ် အဝဲဒၣ် အခၢၣ်သးန့ၣ် တဲဝဲ တ့ထီၣ်ဒီးဝဲဒၣ်စ့န့ၣ်လွံၢ်ဖျၢၣ်ဖဲတၢ်ခၢၣ်သးန့ၣ်နီၤ ပာ်နၢၣ်ပာ်နၢၣ်ပာ်နၢၣ်န့ၣ် တဲဝဲ တ့ထီၣ်လွံၢ်ဖျၢၣ် တဲဝဲ တၢ်သထ့အီၤဒုးဒီး အဲၣ်ဒိးအဲၣ်ဝဲဒၣ် နီၢ်သၣ်မံညီၤထူယဲနီၤ ဒ်သိးဒီးနီၢ်သၣ်မံညီၤထူတဲအီၤဒုးဒီး အဝဲဒီးကဘၣ်မၤပိာ်ထွဲဝဲလီၤ. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢအဝဲဒၣ် သထ့န့ၣ်န့ၣ်နီၤ တဲဝဲကဲ ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲကဲကဲကဲ လဲၤခူၣ်လီၤက့ၤဘၣ်ဃးလၢဖိၣ်ဃဲတဂၤထံနီၤ ဖဲအဝဲဒၣ် အပူၤန့ၣ်ထံးန့ၣ် တ့ထီၣ်န့ၢ်အီၤဒီး အဝဲဒၣ်စ့နီၣ်လွံၢ်ဖျၢၣ် တဲဝဲပာ်ဖျၢၣ်ပာ်ဖျၢၣ်လွံၢ်နီၣ်န့ၣ် ဖဲဖဲလီၤဒုးဒီးပှၤလဲၤဝဲဒၣ် ပှၤဒူဖိသဝီဖိလဲၤအါလီၤက့ၤနၤ ဒီးဘၣ်ဃးလၢအပျဲၢ်အဘီၣ်ဒီးအါယံၤနၤ ပှၤခူၣ်တနီၤခူၣ်တ့ထီၣ်စ့တနီၤတ့နၤဧၢ တကၠိဖိတလီၢ်ဖိလဲၣ် ပှၤတ့ဝဲဝံၤနၤ တ့ဝဲဝံၤလီၤန့ၣ်နီၤ ဘၣ်ဃးလၢအဝဲဒၣ် နီၢ်သၣ်မံညီၤထူန့ၣ်နီၤ တဲဝဲကဲနီၤ တဲဝဲကၠီသထ့ဧၢ တဲဝဲ ပှၤတဲဝဲကဲကဲန့ၣ်နီၤ ဘၣ်ဃးလၢယဝၤဖိၣ်ဃဲအံၤ တဲဝဲ အိၣ်ဝဲဒၣ်ဒီးအချံထူတဘ့ၣ် တဲဝဲ အချံထူတဘ့ၣ်အတၢ်ယူၤ တဲဝဲ အဃိန့ၣ်နီၤ တဲဝဲကဲကဲဒုး နၤဒီးယၤဒုးတချုးလၢပအိၣ်ဃုာ်အီၣ်ဃုာ်ဒံးဘၣ်န့ၣ်နီၤ တဲဝဲ အဝဲဒီး ပကဘၣ်ဒိးလိာ်ကွဲဒီးချံထူခံဂၤဒီး တဲဝဲ ပကဒိးဒီးပကကွၢ်စူၣ်လီၤတၢ်လၢ တၢ်ဖီလာ်လၢဟီၣ်ခိၣ်န့ၣ် တဲဝဲနီၤ ပကကွၢ်ဒိးကွၢ်တၢ် တဲဝဲ ဒီးမ့မ့ၢ်လၢအဝဲဒၣ် သထ့အီၤဒုးဒီး တဲဝဲဒီးသ့ၣ်ညါ တဲဝဲဒ့မုၣ် တဲဝဲဒီး ကွၢ်လၢနၤယၤ တဲဝဲနီၤ သ့လီၤ တဲဝဲ ပှၤဝဲဆိကမိၣ်ဒီးဝဲ မၤသံပယၤဝၤဝၤ န့ၢ်ပယၤဒီးဝၤဝၤချံထူ ချံထူယူၤယၤ အဟးကဲးပိာ်နၤဝဲဒုး ဖဲလီၤဒီး လၢတၢ်တဆိကမိၣ်ဆိကမးဒီးဝဲလဲၤ ဒိးထီၣ်ဝဲဒၣ် ချံထူဒီး အဝဲဒၣ် နီၢ်သၣ်မံညီၤထူန့ၣ်န့ၣ်နီၤ ဒိးဝဲန့ၣ် ကွၢ်လိာ်သးမဲာ်လီၤ ပာ်ခီပာ်ခီန့ၣ် ပှၤဝဲကွၢ်ဝဲဒၣ်ဒီးနီၢ်သၣ်မံညီၤထူန့ၣ် ပှၤကွၢ်ထံဝဲဒၣ်နီၢ်သၣ်မံညီၤထူန့ၣ်နီၤ တၢ်နီၢ်သၣ်မံညီၤထူအတၢ်ဒိၣ်တၢ်ဂ့ၤညၣ်ဝါကဖီလာ်ယဲနၤ ဖဲဖဲန့ၣ်လီၤဒုးဒီးမၤဘၣ်ဘၣ်နၤ နီၢ်သၣ်မံညီၤထူန့ၣ်နီၤ ဒိးထီၣ်ဝဲဒၣ်ချံထူဒီး သထ့လီၤဒုးဒီးလဲၤယူၤဝဲနၤ ယူၤဒီးယူၤ ယူၤဒီးယူၤ ကွၢ်စူၣ်လီၤဝဲဒၣ်တၢ်ဃဲဃဲနၤဝဲ မ့မ့ၢ်လၢအဝဲဒၣ် စီၤပၤဝဲလၢ မ့မ့ၢ်လၢအဝဲဒၣ်သထ့အီၤဒီး ကွၢ်ထံဝဲဒၣ် နီၢ်သၣ်မံညီၤထူနီၤ တကွၢ်လီၤလၢတၢ်ဖီလာ်ဘၣ် တဃးလၢချၢဘၣ် တကွၢ်နီတလီၢ်ဘၣ် ကွၢ်ဝဲဒၣ်နီၢ်သၣ်မံညီၤထူန့ၣ် ပှၤပှၤပှၤ လီၤဆီဒီးပှၤကွၢ်ဘျဲးဝဲဘၣ်နၤ လီၤဆီဒီးပှၤသ့ၣ်ညါလိာ်သးလၢပှၤကသံဘၣ်နၤ ဖဲလီၤဝဲကွၢ်ကွၢ်ကွၢ်ဝဲတတီၤဖိလီၤ ပှၤတၢ်န့ၣ်က့ၤတုၤဝဲဒၣ်လၢ ဒ်သိးဒီး အဟံၣ်ကဝီၤဖဲအဟံၣ်မဲာ်ညါန့ၣ်နီၤ နီၢ်သၣ်မံညီၤထူအီၤဒီးတဲဝဲဒီးတမ့ၢ်ဘၣ် တဲဝဲ ကၠီကၠီသထ့ဧၢ တဲဝဲဒီးနဲဒီးနဒိးချံဒီး တဲဝဲဒီးပဆိကမိၣ်သးပကကွၢ်ကီဂုာ်နၤဘၣ်ဃးလၢသ့ၣ်ထူဝၣ်ဘိ ကွၢ်လီၤဒၣ်လၢတၢ်ဖီလာ်ဒီး တဲဝဲ ဒီးနဲဒီးနကွၢ်ညီပှၤလဲၤလး တဲဝဲ ဒီးလိၣ်ကွၢ်ယၤလၢၤဘၣ် တဲဝဲနီၤ တယံာ်တမီၢ်ဘၣ်န့ၣ် နကအိၣ်ဃုာ်အီၣ်ဃုာ်ဘၣ်ဒီးယၤလီၤ တဲဝဲကဲ တဲဝဲခွါဧၢ နီၤ ကၠီသထ့ဧၢ တဲဝဲဒီး နကွၢ်လီၤကွၢ်တၢ်လၢဒူလၢၢ်ခိၣ်မး တဲဝဲနၤ, ဒီးနဟံၣ်နဃီနဒူသဝီန့ၣ်ဖျါဂ့ၤမး တဲဝဲ. ဖဲလီၤအဝဲနံၤထီၣ်ကမူၤကမူၤနၤ တဲဝဲဒီးသ့ၣ်ညါ တဲဝဲ, ဒ့မုၣ်ဧၢ တဲဝဲဒီး တၢ်ဒီးပကွၢ်နၤဒီးနဂ့ၤဂ့ၤနဝါဝါ တဲဝဲ ကွၢ်နၤတဘျဲကွၢ်နီတဘျီ, တဲဝဲ တဲမ့ၢ်ကဲန့ၣ်ဟီဒုဒီး ယကကွၢ်လီၤယၤ တဲဝဲ. ဒီးဘျီအဝဲဆၢထၢၣ်ဝဲရဲၣ်ကလီၤနၤ တၢ်အဝဲ အချံထူန့ၣ်အိၣ်ဂၢၢ်လီၤမး အဝဲဆၢထၢၣ်ဝဲဃဲ, အဝဲဆၢထၢၣ်ဝဲလီၤန့ၣ်နီၤ ဘၣ်ဃးလၢနီၢ်သးမံညီၤထူန့ၣ်ဒီး လဲၤဃီၤဝဲဒၣ်ဖဲအကပၤန့ၣ်, ဃီၤဖဲအကပၤလီၤလီၤကွၢ်ဒၣ်လၢ နသထ့ဝဲန့ၣ်နီၤ သးပ့ၤနီၣ်သးလံဧါ တနီၣ်ပာ်သူၣ်ပာ်သးဘၣ်ဆၢကတီၢ်န့ၣ်န့ၣ်, ဝဲဆီလီၤတဲာ်က့ၤဝဲဒၣ်သထ့န့ၣ်နီၤ, ဝဲဆီလီၤတဲာ်က့ၤဝဲဒၣ်သထ့ဝံၤဘျီဒီး ပှၤသထ့န့ၣ်လီၤတဲာ်ဝဲဝံၤ ဘၣ် ဖဲအဟံၣ်မဲာ်ညါပီၤန့ၣ် လီၤတဲာ်ဒ်အီၤခိၣ် တဘှံးနၢ်တဘှံးစုအကၢ်ခီၣ်အကၢ်အသံဝဲဖဲန့ၣ်ဒီး ဝဲကွၢ်ထီၣ်လၢတၢ်ဖီခိၣ်န့ၣ် အထံၣ်လၢချံထူတဘ့ၣ်ကဲက့ၤဝဲဒၣ်တၢ်လီၢ်လၢအဂုၤလၢအဂၤ ဘျီန့ၣ်ဒီး ဘၣ်ဃးလၢသထ့တဂၤဒုး အမူအဒါဝံၣ်ဝဲဖဲန့ၣ်, ဒီးမ့ၢ်လၢနီၢ်သးမံညီၤထူန့ၣ်နီၤ အဝဲက့ၤလၢအပၢ်အိၣ်န့ၣ်, က့ၤလၢအပၢ်အိၣ်လီၤဒီး ပှၤတဲဝဲပၢ်ဧၢနီၤ ဘျီညါဒုး ဘၣ်ဃးလၢယဝၤဒုးသံလံ တဲဝဲ ယကပာ်တ့ၢ်န့ၢ်ကနၤချံထူဘ့ၣ်, ဒီးယၤဒုးယကလဲၤက့ၤလၢယဝၤအပူၤအလီၢ်လီၤ တဲဝဲပၢ်နီၤ ယတၢ်ဘူၣ်ချံဒီးဘၣ်ဒီးဒုး ကတုၤညီဖဲလီၤ တဲဝဲပၢ်ဧၢ မၤတဘၣ်မၤတပူၤလၢၤဘၣ် တဲဝဲနီၤ, တမံၤတမံၤဒီး တဲဝဲပၢ်ဧၢနီၤ နအိၣ်တ့ၢ်ဂ့ၤလၢလီၢ်ခံဒီးတ့ၢ်မ့ၢ်ဂ့ၤ တဲဝဲ, ယၤဒုးယကလဲၤလၢယဝၤအအိၣ်န့ၣ်နီၤ, ယကလဲၤကလီကကၠီၣ်ထီၣ်က့ၤယဝၤလီၤ တဲဝဲ, ကလီကကၠီၣ်ထီၣ်က့ၤမ့ၢ်ဝံၤဒီး မ့ၢ်ဘၣ်သံဒီးယကသံလီၤ တဲဝဲပၢ်ဧၢ. ဒီးအပၢ်န့ၣ်နီၤ ကဲဒီးဒီးတကးတဒုလၢတၢ်ဆိကမိၣ်ထီၣ်ဘးထီၣ်က့ၤနၤ, ဒီးတတဲပိာ်တတဲအဖိမုၣ်ဘၣ်နီၤ, ဘၣ်မနုၤလဲၣ် ဘၣ်ကအိၣ်ဒီးတၢ်ဒုၣ်တၢ်အထုတမံၤယၤဒီးနီၤ. ဖဲလီၤဒုဒီးအဝဲက့ၤန့ၣ်နီၤ ကလီထီၣ်က့ၤဝဲဒၣ်အပၢ် မၤဂ့ၤမၤဝါက့ၤဝဲဒၣ်အပၢ်ဝံၤ, ဘျီဒုဒီးအဝဲထွဲထီၣ်အခီၣ်န့ၣ် လဲၤက့ၤဝဲဒၣ်လၢ အဝၤဖိၣ်ဃဲသွၣ်ခိၣ်န့ၣ်နီၤ, အဝဲလဲၤဝဲဖဲလီၤဒီး ဃ့ပျၢ်က့ၤဝဲဒၣ်အဝၤတၢ်ကမၣ်နီၤ, ဖဲလီၤန့ၣ်နီၤ တဲဝဲဒီး တဲဝဲတၢ်ထံတၢ်တီကစၢ်ဧၢ, တဲဝဲ နကစၢ်သ့ၣ်ဧၢ, တဲဝဲခဲန့ၣ်နီၤ ယၤဒုး ယအဲၣ်ဒိးထံၣ်လိာ်က့ၤသးဒီး ယဝၤတဲဝဲလၢ ပျုၤပူၤတကပၤန့ၣ် တဲဝဲ, ဒီးပကအိၣ်ဘၣ်က့ၤဒၣ်ဝဲမုာ်မုာ်ခုၣ်ခုၣ် တဲဝဲနီၤ, ဒီးဖဲယတဲတၢ်မ့ၢ်ကတၢၢ်န့ၣ်နီၤ တဲဝဲဒီးယသးအံၤန့ၣ်နီၤ လၢတၢ်အဲၣ်ဘၣ်ယဝၤအဃိန့ၣ်န့ၣ်နီၤ ယသးအံၤကတဲာ်ဖး ဒီးယကသံဒၣ်ဝဲ တဲဝဲဒီးယက့ၤအိၣ်က့ၤယဝၤလၢပျုၤပူၤ တဲဝဲ. ဒီးဝဲတဲဒၣ်ကတၢၢ်ဒီး ဘၣ်ဃးလၢဝဲဒၣ်နီၢ်သးမံညီၤထူန့ၣ်နီၤ ဟီၣ်ဒီးဟီၣ်ဟီၣ်ဒီးဟီၣ် အသးတဲာ်ဖးဒီးသံက့ၤဝဲန့ၣ်နၤ, သံဘျီဒုန့ၣ်နီၤ မၤဘၣ်လၢၤဘၣ်နၤ ပှၤဒူဖိသဝီဖိဒီးမၤဂ့ၤမၤဝါက့ၤဝဲန့ၣ်နီၤ. ဒီးဖဲန့ၣ်မ့ၢ်ဘၣ်တဲက့ၤလၢအဝဲဒၣ် ကၠီဖိၣ်ဃဲဒီးနီၢ်သးမံညီၤထူအဂ့ၢ်အကျိၤန့ၣ်နီၤ ကတၢၢ်က့ၤဝဲဖဲလီၤနီၤ. ပှၤတၢ်အဲၣ်လၢအတီ တၢ်အဲၣ်လၢအတီနီၤ, နီၢ်သးမံညီၤထူဒီး တတိၢ်နီၣ်ဘၣ် ပိာ်တၢၢ်ပိာ်ခွါ ထံၣ်ဘၣ်ပိာ်တၢၢ်ပိာ်ခွါဘၣ်, ဒီးဖိၣ်ဃဲနာ်က့သ့ၣ်ဒီး တထံၣ်ဘၣ်ပိာ်မုၣ်ပိာ်မၢၤနီတဘျီ ထံၣ်ဘၣ်တဘျီဒီးအဲၣ်ဘၣ်န့ၣ်နီၤ အတၢ်ဘူၣ်ချံန့ၣ်နီၤ ပှၤကတၢၢ်က့ၤလၢတၢ်သံလီၤနီၤ သုက ကဲဝဲဒၣ်တၢ်အဲၣ်လၢအတီအံၤလီၤနီၤ မ့ၢ်တဲန့ၣ်နီၤ. ကဲ တမံၤတမံၤကဒီးဘၣ်ဃးလၢနီၢ်သးမံညီၤထူဒီးကၠီဖိၣ်ဃဲနီၤ အဂ့ၢ်အကျိၤဒုးကတၢၢ်လံနီၤ အဃိန့ၣ်ဒီး ယတဲတၢ်လီၤတိၢ်လီၤတဲာ် အကမူၤအကမၣ်မ့ၢ်အိၣ်ဒုးဒီး ဝံသးစူၤနၢ်ပၢၢ်ဘၣ်က့ၤနီၤ. ကဲနီၤ ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်အါမး မ်သုကမၤန့ၢ်အီၣ်ကဲပူၤဒုပူၤဒါ မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.